နကၠီကတဲဝဲဒၣ် ပူဖိတယုၢ်နီၤ. ဒီးပူဖိတယုၢ်န့ၣ် ဘၣ်ဃးဝဲဒၣ်ဒီး ဖိသၣ်ပိာ်ခွါဖိတဂၤနီၤ. ကဲဝဲဒၣ်ပှၤတဂၤလၢအပျံၤတၢ်သ့ ဒီးကဲစ့ၢ်ကီးဝဲဒၣ်ပှၤတဂၤလၢတဘူၣ်တၢ်ဘၣ် ပမ့ၢ်တဲန့ၣ်နီၤ. ဒီးစးထီၣ်လၢအအိၣ်ဖျဲၣ်လီၤ တုၤလၢအဒိၣ်ထီၣ်တစု တၢ်ဂ့ၢ်တၢ်ကျိၤလၢအတၢ်အိၣ်မူပူၤ သ့ၣ်တဖၣ်အံၤကမၤသးဒ်လဲၣ်, ကလဲၤသးဒ်လဲၣ်န့ၣ် ဖဲပကလဲၤကနၣ်သကိးနီၤ. ဒီးနကၠီဆၢမုၢ်လၢ်လၢနသုကိးဂၤဒဲးကနၣ်ဝဲဒၣ်ပူတယုၢ်ကမုာ်န့ၣ်လီၤ. ဒီးတချုးလၢပလဲၤကနၣ်ဝဲဒၣ်ပူတယုၢ်ဒံးဘၣ်အခါန့ၣ် သးပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတlike တဂၤတshare တဂၤတcommentဘၣ်ဆိနီၤ. တၢ်စံးဝဲဒၣ်လၢပျၢၤလၢကစၢၢ်အခါန့ၣ်နီၤ, မုၢ်ဂၤဒီးဖါတံၢ်အိၣ်ခံဂၤ, မုၢ်ဂၤဒီးဖါတံၢ်ခံဂၤအံၤန့ၣ်နီၤ ကဲဝဲဒၣ်ပှၤခံဂၤလၢ ဖျီသးတယံာ်ဒံးဘၣ်နီၤ. ဒီးဖဲန့ၣ်အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ပမ့ၢ်တဲဝဲဒၣ်လၢတၢ်ကတိၤလၢာ်န့ၣ်နီၤ, အဝဲသ့ၣ်အိၣ်ဝဲဒၣ်လၢပှၢ်မုၢ်သီထိသ့ၣ်တဖၣ်န့ၣ်အကျါဒီး တဘူးဝဲဒၣ်ဒီး သဝီလၢအဂုၤအဂၤသ့ၣ်တဖၣ်န့ၣ်ဘၣ်နီၤ. ဒီးအဝဲသ့ၣ်ဒီမိၢ်ဝၤခံဂၤအံၤ ခီဖျိလၢအဝဲသ့ၣ် တအိၣ်ဝဲဒၣ်ဒီးပှၤသဝီဖိလၢအဂုၤအဂၤဘၣ်အဃိန့ၣ်နီၤ အဝဲသ့ၣ်န့ၣ်ဘၣ်ဖံးအီၣ်တၢ်မၤအီၣ်တၢ်နးတပှၢ်န့ၣ်လီၤ. ဒီးတၢ်ဖံးတၢ်မၤတခါလၢအဝဲသ့ၣ်မၤအီၣ်ဝဲဒၣ်န့ၣ်နီၤ ကဲဝဲဒၣ်သူၣ်အီၣ်ဝဲဒၣ်ဘုခ့နီၤ, သူၣ်အီၣ်ဝဲဒၣ်ဘုခ့. ဒီးတယံာ်ဘၣ်ဒီး အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် အဖိအိၣ်ဖျဲၣ်ထီၣ်ဝဲဒၣ်တတၢတဂၤ ကဲဝဲဒၣ်ပိာ်ခွါ, ဒီးလၢခံတနံၣ် အိၣ်ဖျဲၣ်ထီၣ်ဒီးလၢသီတဂၤ ဒီးကဲဝဲဒၣ်ပိာ်မုၣ်, ဒီးမၤဒီးလၢသီတနံၣ်ဒီး အဖိန့ၣ်အိၣ်ဖျဲၣ်အီၤလၢသီတဂၤ ကဲဝဲဒၣ်ပိာ်ခွါ, ဒီးအသဒါတဂၤအံၤန့ၣ်နီၤ အဝဲယုၢ်န့ၢ်ဝဲဒၣ်အမံၤလၢ ကၠီၤမဲာ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် စးထီၣ်လၢအဖိသဒါတဂၤအံၤအိၣ်ဖျဲၣ်ထီၣ်ဝံၤအလီၢ်ခံန့ၣ် ကဲဝဲဒၣ်ပှၤတဂၤလၢ မံလၢမုၢ်နၤန့ၣ်ဟီၣ်ဆူၣ်မး, လီၤဂာ်ဝဲဒၣ်လၢပျံၤတၢ်ဖုးတၢ်သ့, ဒီးအဝဲသ့ၣ်ဒီမိၢ်ဝၤခံဂၤဆၢတဲာ်လီၤသးဒီး ယုၢ်န့ၢ်ဝဲဒၣ် အဖိသဒါတဂၤအံၤအမံၤလၢ ကၠီၤမဲာ်န့ၣ်လီၤနီၤ. ဒီးပျဲတုၤအဖိသ့ၣ်တဖၣ်အံၤဒိၣ်ဒီးတဲဒၣ်သ့ဟးသ့ဘျီန့ၣ်နီၤ, ဖဲန့ၣ်အခါကၠီၤမဲာ်န့ၣ် အသးနံၣ်ကအိၣ်ဝဲဒၣ် 12 နံၣ်, ဒီးမ့မ့ၢ်လၢအကၠီဝဲၢ်ကိဒုး ဖိသၣ်ခွါထီၣ်လံနီၤ, ဒီးမ့မ့ၢ်လၢအနီၢ်စ့ၢ်ကီးဒုး မုၣ်ကနီၤထီၣ်ယံာ်လံ. အဝဲသ့ၣ်န့ၣ် အသးနံၣ်ကွၢ်လိာ်သးတနံၣ်တနံၣ်လီၤနီၤ. ဒီးဖဲအံၤ မ့မ့ၢ်လၢအမိၢ်ဒီးအပၢ်ဒုး အဝဲသ့ၣ်န့ၣ် ဖံးအီၣ်မၤအီၣ်ဝဲဒၣ်စံာ်ပျီဒီးသူၣ်ဝဲဒၣ်ဘုခ့သ့ၣ်တဖၣ်န့ၣ် တစှၤဘၣ်နီၤ. ဒီးလၢတနံၤဒီးတနံၤန့ၣ် ကၠီၤမဲာ်အကၠီဒီးအနီၢ်န့ၣ်နီၤ, အမိၢ်န့ၣ်ကအးလီၤဝဲသ့ၣ်တၢ်ဖံးတၢ်မၤတဂၤတခိၣ်န့ၣ်လီၤ. ဂဲၤဆၢထၢၣ်လၢဂီၤဂီၤသီသီန့ၣ် ကဘၣ်လဲၤလူဝဲဒၣ်ထံနီၤ. ဒီးမ့မ့ၢ်လၢ အကၠီဝဲၢ်ကိတဂၤန့ၣ်ဒုး လဲၤဝၢ်လီၤဝဲဒၣ်လၢပှၢ်ဖးဒိၣ်ဒီးလဲၤကျီသ့ၣ်မုၢ်လီၤန့ၣ် ဟဲက့ၤကၠီဝဲဒၣ်. ဘၣ်ဆၣ်ဒီးမ့မ့ၢ်လၢကၠီၤမဲာ်န့ၣ်နီၤ ခီဖျိလၢကဲဝဲဒၣ်ပှၤတဂၤလၢပျံၤတၢ်ဖုးတၢ်သ့အဃိန့ၣ်နီၤ, မၤသးယါလီၤ. အမိၢ်ဒီးအပၢ်န့ၣ် မၢအကွၢ်ဆီနီၤ, အဝဲသ့ၣ်န့ၣ်ဘုၣ်ဝဲဒၣ်ဒီးဆီအိၣ်ဒီဒူၣ်ဒီထၢ. တနံၤဒီးတနံၤန့ၣ် ကၠီၤမဲာ်ဘၣ်မၤတၢ်မနုၤလဲၣ်န့ၣ်နီၤ, ကၠီၤမဲာ်န့ၣ်ဘၣ်လဲၤဘုၣ်လီၤဆီဆၣ်နီၤ, ကၠီထီၣ်ဝဲဒၣ်ဘုခ့ချံဘုခ့သၣ်သ့ၣ်တဖၣ်န့ၣ်ဒီး လဲၤဝၢ်လီၤလၢဆီကပိၤဒီးလဲၤဘုၣ်လီၤဝဲဒၣ်ဆီဆၣ်. တခီတဘျီဖဲအဝဲလဲၤဘုၣ်လီၤဝဲဆီဆၣ်အခါန့ၣ်နီၤ, ဆီမိၢ်သ့ၣ်တဖၣ်န့ၣ်န့ၣ် လူၤအီၤဒ်ပှၤနီၢ်ကစၢ်န့ၣ်ဘၣ်ကၢညါနီၤ, ကဲဝဲဒၣ်ပှၤတဂၤလၢဖးပျံၤတၢ်ညါ, အမိၢ်ပၢ်ယုၢ်န့ၢ်အီၤမံၤလၢကၠီၤမဲာ်န့ၣ်ဖးလဲၢ်ဒီးကစၢ်ညါနီၤ. ဒီးအပၢ်န့ၣ်အဲၣ်အီၤဂ့ၤမးနီၤ, အဝဲသ့ၣ်ဒီပုၢ်ဝဲၢ်သၢဂၤအံၤန့ၣ် ပမ့ၢ်တဲန့ၣ် ဂုာ်ကျဲးစၢးမၤစၢၤမိၢ်ပၢ်တၢ်သပှၢ်ပှၢ်န့ၣ်လီၤ, လီၤဆီဒၣ်တၢ်ကၠီၤမဲာ်န့ၣ်လီၤ. အမိၢ်ပၢ်မ့ၢ်မၢတၢ်တမံၤတမံၤန့ၣ် လီၤဂာ်ဝဲဒၣ်လၢ ပကတဲယၤလဲၤဖံးတၢ်မၤတၢ်တမံၤတမံၤန့ၣ် အလဲၤကမူၤကမၣ်သးကိးဘျီဒဲးန့ၣ်လီၤနီၤ. ဘၣ်တနံၤ ကၠီၤမဲာ်န့ၣ်နီၤ အဝဲလဲၤဘုၣ်လီၤဝဲဒၣ်ဆီဆၣ်ဒီး ဖဲန့ၣ်အဝဲထံၣ်ဝဲဒၣ်လၢဆီဖိသ့ၣ်တဖၣ်န့ၣ် ဖးထီၣ်လီၤအဲၣ်လီၤကွံနီၤ. ပှၤနီၢ်ကစၢ်န့ၣ်ကွၢ်လီၤဝဲဒၣ်ဒီး ဆီဖိသ့ၣ်တဖၣ်န့ၣ် တၢ်ဘၣ်မုာ်ဂ့ၤမးနီၤ. စံၣ်ဂဲၤလိာ်ကွဲ အိၣ်ဝဲလဲၤထံၣ်ဝဲဒၣ်လၢဆီဖိဆံးဆံးဖိတဘ့ၣ်, ခီၣ်ဒ့ဘၣ်ကွၢ်ဝဲဒၣ်ဒီးပျံၤဖိတဘိဒီး အဝဲဟးတသ့လၢၤဘၣ်နီၤ, ဘုးတၢ်ဝဲဒၣ်ဖဲန့ၣ်လီၤ. ဖဲန့ၣ်ကၠီၤမဲာ်န့ၣ် လဲၤကွၢ်ဒီး ဆီဖိတဘ့ၣ်တဲဝဲဒၣ်, လီၤသးကညီၤညါ နတၢ်အံၤနခီၣ်ဒ့ဘၣ်ကွၢ်မး မၤစၢၤနၤဒ်တဲဝဲ. ဖဲန့ၣ်အဝဲလဲၤမၤစၢၤဝဲဒၣ်ဆီဖိတဘ့ၣ်န့ၣ်ဒီး ဖဲန့ၣ်အခါဆီမိၢ်ပှၢ်တဘ့ၣ်ဆိကမိၣ်ဝဲဒၣ်လၢ အ့နီၤ ပှၤတဂၤအံၤဟဲဖီၣ်ယဖိတမ့ၢ်ဝဲလဲၣ်နီၤ မၤယါလီၤ ဆီမိၢ်ပှၢ်လူၤတဖှံသ့ၣ်ဒီး နီၢ်ကစၢ်ဘၣ်ကအံၤညါနီၤ ကအံၤတပှၢ်တၢၢ်န့ၣ် နီၢ်ကစၢ်ဘိးကလီတဲာ်လၢထံကျိပူၤ, ကအိၣ်ညါလၢအပၢ်န့ၣ်ထံၣ်ထွဲဃံဒီးအပၢ်န့ၣ်ဖီၣ်တံၢ်အီၤလီၤ တဲဝဲဒၣ်, ကၠီမဲာ်ဧၢ တဲဝဲ, ဒီးနတဂၤနဘၣ်စ့ၢ်ကီးတၢ်မနုၤလဲၣ်. န့ၣ်တဲဝဲဒၣ်ဒီးပၢ်, နမ့ၢ်ယလဲၤဘုၣ်လီၤဆီဆၣ် နကွၢ်ယၤဆီမိၢ်တဘ့ၣ်န့ၣ် ယကွၢ်တမုာ်နီတစဲးဘၣ်နီၤ, ယလဲၤမၤစၢၤအဖိ, အလူၤကၠီယၤလူၤတဖှံယၤ နကွၢ်သးအံၤ, ယဘၣ်စံၣ်ဝဲတဲဝဲ. ပၢ်တဲအီၤတဲအီၤ ကၠီမဲာ်ဧၢ ကၠီမဲာ်နၤတဂၤယဲ နတမ့ၢ်ဖိဒံဖိသၣ်လၢယဲဘၣ် နပျံၤလၢဆီနပျံၤအါတဘၢဘၢန့ၣ်ညါန့ၣ်, အၢ ယတပျံၤဘၣ်တဲဝဲ ယကွၢ်တမုာ်ဘၣ်, ပှၢ်ဝဲတဲကွၢ်န့ၣ်, ဖဲန့ၣ်နီၤ, မ့မ့ၢ်လၢအဝဲၢ်ကၠီဒီးအဝဲၢ်နီၤန့ၣ်နီၤ, လီၤဂာ်ဝဲဒၣ်လၢအဝဲသ့ၣ်န့ၣ်ဘၣ်မၤတၢ်အါ, တူၢ်ဘၣ်ဝဲဒၣ်နီၤ, ဘၣ်သူၣ်အီၤဘုခ့ ဘၣ်မၤတၢ်တၢ်ကိၢ်လီၤ ဘၣ်လူတၢ်ဖိထံအါတလၢအဃိန့ၣ်နီၤ အဝဲသ့ၣ်န့ၣ်တသးမံဝဲဒၣ်ကၠီမဲာ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, ကၠီမဲာ်န့ၣ်, အဝဲဘုၣ်လီၤအီၣ်ဆီဆၣ်တနံၤအီၤတနံၤန့ၣ် လိၣ်မၤတၢ်နီတမံၤဘၣ်နီၤ ဘုၣ်လီၤဆီဆၣ်ဝံၤအက့ၤအိၣ်ဘှံးအသးန့ၣ်လီၤ. ဖဲအဝဲၢ်ကၠီတဂၤအံၤသ့ၣ်ညါဝဲဒၣ်လံ, လီၢ်ခၢးဝဲကၠီမဲာ်အံၤအပျံၤဆီမးနီၤ, အဃိန့ၣ်, အဝဲကမၤဆဲးဝဲဒၣ်ကၠီမဲာ်န့ၣ်လီၤ. ဖဲန့ၣ်နီၤ, အဝဲလဲၤဝဲန့ၣ်လီၤ ဝဲဒၣ်လၢဆီကပိာ်ပူၤလီၤန့ၣ် အဝဲဆဲးသးဒ်သိးဆီတဖှံအီၤလီၤ နီၢ်ကစၢ်န့ၣ်မၤတပ့ၢ်ဘၣ်နီၤ. ဖဲန့ၣ်အခါဘၣ်လၢကၠီမဲာ်န့ၣ်ဟဲဘုၣ်လီၤဝဲဒၣ်ဆီဆၣ် အဝဲၢ်ကၠီတဲ, ကၠီမဲာ်ဧၢ မၤစၢၤယၤဒ် တဲဝဲဒၣ် ခဲခဲအံၤန့ၣ် နကွၢ်သးမးဒ်ဆီတဖှံပသ့ဒီး ယမဲာ်သၣ်ထီၣ်ဂီၤဒီဘ့ၣ် ကွၢ်ယစုဒ့ခီၣ်ဒ့ ယဟးတကဲလၢၤဘၣ်နီၤ. ပှၤမ့ၢ်လၢကၠီမဲာ်ဆိကမိၣ်နီၢ်ကီၢ်ဒီးနီၤ, ဒီးဝဲကၠီနဘၣ်တၢ်မနုၤလီၤ ဖဲန့ၣ် ယကမၤစၢၤနၤဒ်နီၤ အဝဲဟဲအီၤဒ် ပှၤဝဲသူၣ်ကိၢ်သးဂီၤဒၣ်လၢအဝဲၢ်ကၠီဂီၢ်နီၢ်နီၢ်ကီၢ်ကီၢ်နၤ. ဖဲန့ၣ်အခါအဝဲၢ်ကၠီန့ၣ် နံၤဘၣ်အီၤနၤဧၢ, နံၤဆဲးအီၤတရၢကၠီမဲာ်ဧၢ ယမၤလိာ်ကွဲနၤလီၤနီၤ နၤတဂၤနဖးကၠီမဲာ်ညါနီၤ, ဒီးပပၢ်ကိးန့ၢ်နမံၤတဖျၢၣ်ဖးလဲၣ်ညါတဲဝဲ. ကၠီမဲာ်ပှံၤဒီးညါဝဲၢ်ကၠီန့ၣ်တရၢ, ယဆိကမိၣ်သးလၢနၤန့ၣ်နီၤ ဆီတဖှံနၤနီၢ်ကီၢ် ဆီမၤဒၢၣ်နၤနီၢ်ကီၢ်, လီၢ်ခၢးနၤကဲကဲအီၤမး ဖဲန့ၣ်အဝဲအ့ၣ်လိာ်သးဒီး အဝဲၢ်ကၠီလံနၤဧၢနီၤ. မ့မ့ၢ်လၢအဝဲၢ်ကၠီန့ၣ်တဲဝဲ, ကၠီမဲာ်, နတလိၣ်သီၣ်သဲနီတစဲးရံ, နၤအံၤနၤစးထီၣ်လၢနဒိၣ်ထီၣ်န့ၣ်နီၤ မိၢ်မိၢ်ဒီးပၢ်ပၢ်န့ၣ် အဲၣ်နၤဒိၣ်ကတၢၢ်န့ၣ်လီၤ. ကွၢ်သးမးဒ်, တနံၤဒီးတနံၤ ပဘၣ်လဲၤလူတၢ်ဖိထံ ပဘၣ်လဲၤဝၢ်လီၤလၢစံာ်ပျီပူၤ ပဘၣ်ထဲဒၣ် ပဘၣ်သူၣ်ဘုခ့, မ့မ့ၢ်လၢနၤန့ၣ်တဲဝဲ, နအိၣ်အ့စ့ဂီၤခီဒီး နလဲၤဟံးန့ၢ်ဘုခ့ချံဝံၤ နဘုၣ်လီၤအီၣ်ဝဲဒၣ်ဆီဆၣ် နလိၣ်မၤနီတမံၤဘၣ်. ဝဲအံၤန့ၣ်အ့ၣ်ကၠိလီၤဝဲသ့ၣ်အ့ၣ်လိာ်သးထံဃီန့ၣ်မၤယါလီၤ. အပၢ်န့ၣ်နၢ်ဟူနၤဧၢနီၤ. ဖဲန့ၣ်အခါဘၣ်လၢအပၢ်န့ၣ်ပာ်ဃီၤဝဲဒၣ်ဘုခ့သၣ်လၢဘုဖီပူၤန့ၣ် အိၣ်ဝဲဖဲန့ၣ် အပၢ်နၢ်ဟူလီၤ ပၢ်တူၢ်တမုာ် အပၢ်တဲဝဲဒၣ် ဖိခွါဒိၣ်, ပှဲၤန့ၣ်ဘၣ်လံ, တဲလၢၤဘၣ်ဆိတဲဝဲ, ဝဲနီၣ်က့ၤဝဲဒၣ်ဖိခွါဒိၣ်မ့ၢ်လဲၤဘီးသ့ၣ်မုၣ်န့ၣ်လီၤ. အိၣ်ဝဲဖဲန့ၣ်အခါ ကၠီမဲာ်ဝဲၢ်ကၠီတဂၤန့ၣ် တသးမံမ့ၢ်လၢကၠီမဲာ်န့ၣ်တဲဝဲဒၣ်ပၢ်, ယတူၢ်ဘၣ်လၢယဝဲၢ်ကၠီဒီးယဝဲၢ်နီၣ်ခံဂၤမၤနၢၤအီၣ်ယၤတဲဝဲ, ဒီးတၢ်မၤဒီးပမၤဒ်သိးသိးဒီး ယၤစ့ၢ်ကီးတနံၤဒီးတနံၤ ယဘုၣ်လီၤအီၣ်ဆီဆၣ် ယဂုာ်ကျဲးစၢးမၤ ယကွၢ်ထွဲဆီနကွၢ်စၢ်မး ဘ့ၣ်လၢကယၤကယၤ ဒီးမ့မ့ၢ်လၢအဝဲသ့ၣ်န့ၣ် လဲၤဘီးအီၣ်သ့ၣ်မုၣ် သူၣ်လီၤတၢ်မနုၤတၢ် ဖျးတၢ်လူတၢ်ဖိထံဝံၤလီၤ အဝဲသ့ၣ်အိၣ်ဘှံးအိၣ်သါ မ့မ့ၢ်လၢယၤန့ၣ် ယတအိၣ်ဘှံးအိၣ်သါဘၣ်နီၤ. ဖဲန့ၣ်နီၤ အပၢ်န့ၣ်တဲအီၤ, ကၠီမဲာ်ဧၢနီၤ, နၤန့ၣ်နကဘၣ်ဆဲးဒူထီၣ်နသးယဲနီၤ, နကပျံၤတၢ်ဖုးတၢ်, နကကဲဝဲဒၣ်ပှၤတဂၤလၢ အကၠီမဲာ်ယဲၢ်ဒုတပ့ၢ်ဘၣ်နီၤ. အပၢ်န့ၣ်တဲအီၤ, ဘၣ်မနုၤဃိလဲၣ် တၢ်လၢပကဲထီၣ်ပှၤကညီန့ၣ်နီၤ ပတၢ်အိၣ်မူန့ၣ် ပကဘၣ်မၤလဲၢ်ထီၣ်လဲၢ်ထီၣ်ခဲ နဒိၣ်ထီၣ်လံအဃိန့ၣ်တဲဝဲ နကပျံၤတၢ်ဖုးတၢ်လီၤဂာ်ဝဲဒၣ်ဒ်သိးနဖိသၣ်ခါန့ၣ်တသ့ဘၣ်နီၤ. အဃိန့ၣ်ဆဲးဒူထီၣ်နသး, နကွၢ်သးမးဒ် နဝဲၢ်ကၠီဒီးနဝဲၢ်နီၣ်ခံဂၤမၤဆဲးနၤတမ့ၢ်နီတမံၤဘၣ်တဲဝဲ, ခီဖျိလၢ နပျံၤတၢ်ဆူၣ်တလၢအဃိန့ၣ် အဝဲသ့ၣ်အဲၣ်ဒိးမၤလိာ်ကွဲနၤန့ၣ်လီၤ. လိၣ်သးထီၣ်ဝဲသ့ၣ်ရ့နီၤ. ဖဲန့ၣ်အပၢ်န့ၣ်သိၣ်အံၤအီၤ, အိၣ်ဝဲမ့ၢ်လၢကၠီမဲာ်ဒုး အနီၢ်ကစၢ်န့ၣ်နီၤ, တၢ်တနၤန့ၣ်တူၢ်ဘၣ်တမုာ်နီတစဲးဘၣ်နီၤ. မုၢ်နၤဟီန့ၣ် တဲနၤတတီလီၤနီၤ, မံလၢဟံၣ်ပူၤန့ၣ် အကလဲၤဆံၣ်ဆါမးလၢဆံၣ်ဆါတဘူၣ်ဘၣ်နီၤ. ဘၣ်ကိးဂဲၤဆၢထၢၣ်မိၢ်ပၢ်တခီဘျီ လဲၤကိးဂဲၤဆၢထၢၣ်ဝဲၢ်နီၣ်ဝဲၢ်ကၠီမ့ၢ်လဲၤဆံၣ်ဆါစၢၤ, အိၣ်ဝဲကၠီမဲာ်ဒုးကဲပှၤတဂၤလၢဖးပျံၤတၢ်ညါ. ဒီးပျဲတုၤအဝဲအ့ၣ်လိာ်သးဒီးကၠီဝံၤ အပၢ်န့ၣ်တဲအီၤယဲန့ၣ်လီၤ အဝဲတူၢ်ဘၣ်တမုာ်ဘၣ်နီၤ, တၢ်တနၤန့ၣ်အနီၢ်ကစၢ်န့ၣ်မံနီၤ. ဖဲန့ၣ်နီၤ အမိၢ်ဒီးအပၢ်န့ၣ်အိၣ်လၢလီၢ်မံခိၣ်ဒီးတဲအိၣ်သကိးတၢ်န့ၣ်လီၤ, တဲဝဲဒၣ်ဖုဝါကံဧၢ, ပဖိခွါကၠီမဲာ်တဂၤအံၤန့ၣ်နီၤ တဲဝဲ ပကွၢ်ဒီးလီၤသးကညီၤယဲ သနာ်က့ဒ်သိးအကဘူၣ်တၢ်အဂီၢ်န့ၣ် ပကဘၣ်မၤယဲလဲၣ်နီၤ. ဖဲန့ၣ် အပၢ်န့ၣ်သ့ၣ်ညါလံ တဲဝဲဒၣ်တလိၣ်ကိၢ်တဂ့ၤ, ယသ့ၣ်ညါလံ ယကဘၣ်မၤယဲလဲၣ်. အဃိန့ၣ်ဖဲအံၤလၢအဒီပုၢ်ဝဲၢ်သ့ၣ်တဖၣ်န့ၣ် မံမးသးအခါန့ၣ် အပၢ်န့ၣ်လဲၤလၢကၠီမဲာ်အိၣ်ဒီးလဲၤကိးကစုဒုဖိန့ၣ်လီၤနီၤ. ဖိခွါကၠီမဲာ်ဧၢ, ကၠီမဲာ်, ဖဲန့ၣ်ကၠီမဲာ် နီၢ်လိာ်သးကၠီဒီးမဲာ်ဘူၣ်ဘူၣ်ဘူၣ် ဆိကမိၣ်လၢတဲပြဲၢ်ဟဲလီၤနီၤ. ပၢ်န့ၣ်ကိး ဟဲလံ ဟဲလံ ဟဲပိာ်ပၢ်ခံ, ဒီးပၢ်နကလဲၤဖဲလဲၣ်တဲဝဲ, ဟဲပိာ်ယခံ အပၢ်တဲအီၤ. ဖဲန့ၣ်အပၢ်လဲၤကိးလၢစံာ်ပျီပူၤန့ၣ်နီၤ, အပၢ်တဲအီၤ ပခီတကၠိဖိနီၤ. အပၢ်န့ၣ်လဲၤစံၣ်ဝဲဒၣ်လၢနီၢ်သ့ၣ်တဖၣ်န့ၣ်ကျါန့ၣ် အ့ နၢ်ကိၢ်လံညါဟဲကပီၤဒီးနီၤ, ဖဲန့ၣ်ခါန့ၣ် ကၠီမဲာ်ပျံၤတၢ်နၤနီၤ, ပျဲတုၤအဝဲထံၣ်ဝဲဒၣ်နၢ်ကိၢ်လံထံမၤသးယါလီၤ. အနီၢ်ကစၢ်န့ၣ် ပှၢ်ဖဲန့ၣ်ခါနီၤ, ကွၢ်ဝဲဒၣ်ဂ့ၤလီၤ အတိၢ်ဝဲဒၣ်ကမၢကမၣ်နၤ, အဝဲကွၢ်တဲဝဲ ပၢ်ဂ့ၤညါနီၤ. ဝံၤလီၤန့ၣ် အဝဲသ့ၣ်ခံဂၤန့ၣ် စံၣ်ဂဲၤလိာ်ကွဲလၢနၢ်ကိၢ်လံအကျါန့ၣ်နီၤ. အဝဲသ့ၣ်ဟဲကဆ့ၣ်နီၤအိၣ်ဘှံးအိၣ်သါလီၤန့ၣ်, ဖဲန့ၣ်ဘၣ်လၢမုၢ်နၤဟါ 12 နၣ်ရံၣ်နီၤ. တဘျီညါအဝဲတူၢ်ဘၣ်တၢ် လီၤဂာ်ဝဲဒၣ်တပျံၤတၢ်အါလၢၤဘၣ်နၤ, အပၢ်န့ၣ်တဲအီၤ, ကၠီမဲာ်ဧၢဒီး နတၢ်အိၣ်မူပူၤန့ၣ် နကဘၣ်ဆဲးမၢထီၣ်သး ဆဲးဒူထီၣ်သး, တလိၣ်ပျံၤတၢ်တဂ့ၤဒီး, နၤန့ၣ်နသ့ၣ်ညါနီၤ, တုၤဒၣ်လဲာ်နကကဲဝဲဒၣ်ပှၤသဒါ ဒီးပှၤအဆံးကတၢၢ်နာ်က့, နကဲဝဲဒၣ်ပှၤတဂၤလၢဂံၢ်ဆူၣ်ဘါဆူၣ်ဒိၣ်န့ၢ်တပၤန့ၣ်နီၤ, အပၢ်န့ၣ်တဲအီၤ. ဖဲန့ၣ် ကၠီမဲာ်န့ၣ်တဲဝဲ ပၢ်ဧၢ, နမ့ၢ်တအိၣ်လၢယကပၤဘၣ်န့ၣ် လီၤဂာ်လၢယမၤတသ့နီတမံၤဘၣ်, ယၤန့ၣ်ယပျံၤတၢ်ဒိၣ်မးန့ၣ်လီၤနီၤ. သနာ်က့ယဂုာ်ကျဲးစၢးဆဲးဒူထီၣ်ယသးန့ၣ်လီၤ တဲဝဲနီၤ. အပၢ်န့ၣ်တဲအီၤ, တလိၣ်ပျံၤတၢ်နီတမံၤတဂ့ၤ. တၢ်လၢပကဲထီၣ်ပှၤကညီန့ၣ်နီၤ, ပအိၣ်မူလၢဟီၣ်ခိၣ်ချၢအံၤန့ၣ်, နမ့ၢ်ကဲဝဲဒၣ်ပှၤတဂၤလၢအပျံၤတၢ်န့ၣ်, နမၤတၢ်တဘူၣ်နီတမံၤဘၣ်န့ၣ်လီၤ. အဃိန့ၣ်ပျံၤတၢ်ဘၣ်ဆိ. တၢ်တနၤန့ၣ် အဝဲသ့ၣ်ဒီဖိပၢ်ခံဂၤန့ၣ် မံနီၤဝဲဒၣ်လၢစံာ်ပျီပူၤဒီးမံမးသးန့ၣ်လီၤနီၤ. ဒီးလၢဂီၤခီဂီၤ, အဝဲသ့ၣ်နီၣ်ထီၣ်သးဝံၤလီၤန့ၣ်, တၢ်ဖဲန့ၣ်ဒၣ် ဒူသဝီပှၤလၢအဂၤတအိၣ်အိၣ်ဝဲသ့ၣ်ဟံၣ်ဖိဃီဖိတဒူၣ်လီၤနီၤ. ဒီးလၢအဝဲသ့ၣ်တ့ထီၣ်အဘုဖီသ့ၣ်တဖၣ်န့ၣ် ကပာ်အိၣ်ဒီးထံကျိထံဆှံဂ့ၤမးနီၤ, ထံဒ့ဆိၣ်ဂ့ၤမး. အဝဲသ့ၣ်ဒီပုၢ်ဝဲၢ်ဒူၣ်အံၤန့ၣ် ကူထံသ့နီၣ်အဘၣ်နီၤ, ကူထံသ့နီၣ်အဘၣ်. မ့မ့ၢ်လၢအမိၢ်န့ၣ်ဟ့ၣ်ပလီၢ်အဝဲသ့ၣ်ထီဘိန့ၣ်လီၤ, လဲၤလီၤကူထံလၢထံကျိပူၤတဂ့ၤနီၤ, နသုကလီၤအုးသံနီၤ. ဖဲန့ၣ်အဝဲသ့ၣ်န့ၣ်တလဲၤဘူၣ်နီတဂၤဘၣ်နီၤ. ဒီးလၢခံတနံၤ မုၢ်ဟဲဝါထီၣ်အခါန့ၣ်နီၤ, အပၢ်န့ၣ်ကိးဖှိၣ်ဝဲသ့ၣ်ဒီပုၢ်ဝဲၢ်သၢဂၤဒီးအမိၢ်န့ၣ်လီၤ. တဲဝဲဒၣ်, ခဲကဲဒုးပမၤဝဲဒၣ် ဘုခ့သ့ၣ်တဖၣ်အံၤဝံၤလံ. အဃိန့ၣ်မၤယဲယဲအံၤ, ယဖိသၢဂၤအံၤန့ၣ်နီၤ တဲဝဲဒၣ်, ကွၢ်စၢ်မၤဒ်မုၢ်တနံၤ မတၤတဂၤထီၣ်ဝဲဒၣ်လၢအပၢ်လီၢ်ကသ့တဂၤလဲၣ်, ခီပညီမၤတၢ်လၢအပၢ်လီၢ် မၤတၢ်လီၤဂာ်ဒ်သိးအပၢ်နီၤ. ပှၤတဂၤလၢ်လၢ မၤဝဲဒၣ်မ့ၢ်သ့န့ၣ်နီၤ, ကကဲဝဲဒၣ်ဖိတဂၤလၢနီၤ, အဂံၢ်ဆူၣ်ဘါဆူၣ်ကတၢၢ်န့ၣ်လီၤ. ပှၤဖဲန့ၣ်အဝဲသ့ၣ်သၢဂၤဒ်ဆိကမိၣ်ဝဲဒၣ်, ပပၢ်ဒီးကမၢပမၤတၢ်မနုၤလဲၣ်နီၤ. ပၢ်န့ၣ်ကမၤဝဲဒၣ်တၢ်ဂဲၤလိာ်ကွဲတခါ, လၢဘုဖီကပၤန့ၣ်နီၤ, အပၢ်န့ၣ်ဟ့ၣ်လီၤဒီး ဟီၣ်ခိၣ်ကလိၣ် ဒ်သိးပှၤကွဲးတၢ်တဂၤတလိၣ်, ဒီးနသုကွဲးသးမးလၢဘုဖီကပၤဒံး, ပှၤလၢအကွဲးတၢ်မ့ၢ်တုၤသိးနပၢ်တဂၤန့ၣ် ခီပညီပှၤတဂၤအံၤန့ၣ်နီၤ ကဲဝဲဒၣ်ပှၤလၢဂံၢ်ဆူၣ်ဘါဆူၣ်န့ၣ်လီၤ. ကၠီၣ်မဲာ်တၢ်နီၢ်ဆံးကတၢၢ် နီၢ်ဖုၣ်ကတၢၢ်အံၤလီၤ တၢ်ကွဲးဒၣ်ဖဲတကုာ်တကုာ်နီၤ, အဝဲကၠီဝဲနီၢ်ကွဲးလၢတၢ်ဖၢခိၣ် လၢအပၢ်န့ၣ်လၢတၢ်ဖၢခိၣ် အမိၢ်သ့ၣ်တၢ်ဖၢခိၣ်လီၤ. ပှၤဖဲန့ၣ်ကၠီၣ်မဲာ်န့ၣ်သးဆံးတၢ်ဝဲကွၢ်ဒီး ကွဲးလီၤတၢ်တခါလီၤ အဝဲဆိကမိၣ်လၢသးပူၤ ယၤဒီးယကဲဘၣ်ဝဲဒၣ်ပှၤသဒါဒီး ယတၢ်အိၣ်မူယဟဲအိၣ်ဖျဲၣ်တခါညါဖးနးညါမး, ဒီးယပျံၤတၢ်သ့ယဲ. ပှၤဖဲပမ့ၢ်တဲန့ၣ်နီၤ နီၢ်ကစၢ်န့ၣ်သူၣ်တမုာ်သးတမုာ်ဘၣ်နီၤ. ဒီးဖဲအံၤလၢခံတနံၤနီၤ တၢ်တနံၤညါလီၤတိၢ်လီၤဆီဂ့ၤမး, ဘၣ်မနုၤဃိလဲၣ်န့ၣ် အဝဲသ့ၣ်ပာ်ဝဲဒၣ်ဘုခ့သၣ်ဟၢဖၢ ပကတဲယၤလဲၣ်, ဘုခ့သၣ်အလီၢ်န့ၣ်နီၤ အပၢ်န့ၣ်ဟဲထံၣ်ဝဲဒၣ်လၢပှၤဟဲဖီၣ်ဖျိဝဲဒၣ်အဘုဖီနၤဧၢနီၤ, ပာ်ဝဲဒၣ်လၢဘုဖီပူၤန့ၣ်, ဒီးဖဲန့ၣ်အဘုဖီန့ၣ်မ့ၢ်တဲန့ၣ်နီၤ, အပျူၤဖျိတဆူလီၤပှၤအီၣ်ဟုၣ်ပသ့ၣ်ဒီးဘုခ့သၣ်သ့ၣ်တဖၣ်န့ၣ်တစှၤဘၣ်. အပၢ်န့ၣ်သးတမံဘၣ်နၤ, တရၣ်မနၤဒုးဟဲအီၣ်ဟုၣ်ဝဲဒၣ်ယဘုခ့သၣ်တဂၤလဲၣ်နီၤ. အဃိန့ၣ် အဝဲမၢဝဲဒၣ်အဖိခွါကၠီၣ်မဲာ်ဟံးမူဒါ, တဲဝဲဒၣ်ကၠီၣ်မဲာ် ယဆိကမိၣ်ဒုး တၢ်လၢအဟဲအီၣ်ဟုၣ်ဝဲဒၣ် ပဘုခ့သၣ်လၢဘုဖီပူၤန့ၣ် ကဘၣ်မ့ၢ်ဝဲဒၣ်တၤသူတဲဝဲဒၣ်, တၤသူဖိ နကွၢ်သးအခီၣ်လီၢ်ဒံးဆံးဆံးဖိ. အဃိန့ၣ် အပၢ်န့ၣ်လဲၤဆဲးလီၤဝဲဒၣ်ပျံၤနီၤ, ခီပညီကဖီၣ်ဝဲဒၣ်န့ၣ်, ဝံၤလီၤန့ၣ် အဝဲဟ့ၣ်လီၤဝဲဒၣ်နီၣ်လဲၤဖးဒိၣ်တဘိ, တဲဝဲဒၣ်ကၠီၣ်မဲာ် ဖိခွါတဲဝဲ နမ့ၢ်နၢ်ဟူဝဲဒၣ်တၢ်ကလုၢ်သီၣ်န့ၣ်နီၤ, ဒီးနမ့ၢ်ထံၣ်ဝဲဒၣ်လၢတၤသူဖိန့ၣ် တီသံတထံၣ်ဃီနီၤ. ကၠီၣ်မဲာ်န့ၣ်မၤဒ်နီၤ. အဃိန့ၣ်ပၢ်တဲအီၤ နတီဝဲဒၣ် တၤသူတဒုမ့ၢ်သံန့ၣ် ယကပာ်ကဲနၤလၢနၤန့ၣ် နကဲဝဲဒၣ်ပှၤတဂၤလၢအဂံၢ်ဆူၣ်လီၤဂာ်ဝဲဒၣ် ဒ်သိးနဝဲၢ်နီၤဒီးနဝဲၢ်ကၠီအသိးန့ၣ်လီၤ. ခီပညီပတီၢ်ဒုးသိးသိးန့ၣ်လီၤနီၤ. ဝါ ဖဲန့ၣ်ကၠီၣ်မဲာ်သးခုတၢ်, အပၢ်ဟ့ၣ်လီၤဒီးနီၣ်လဲၤဖးထီဖးဒိၣ်တဘိလီၤ ကၠီၣ်မဲာ်ကၠီၣ်ထီၣ်ထံဃီန့ၣ်, ဝဲထံၣ်သၣ်ဘုလၢထံၣ်မနုၤတရၣ်မ့ၢ်မၢဟဲဒ်ယကသ့နီၤ, အဝဲအိၣ်ဝဲဒၣ်လၢဘုဖီကပၤဒီးဟးစၢ်ကွၢ်တၢ်န့ၣ်လီၤနီၤ. အိၣ်ခိးဘုဖီနၤတဘျီညါအံၤ. ဒီးဖဲန့ၣ်အခါအဝဲအိၣ်ခိးဘုဖီလီၤတစိၢ်ဖိနီၤ အတၢ်တခါလၢအပၢ်ဆဲးလီၤဝဲဒၣ်န့ၣ်မ့ၢ်နီၤ, ဒီးပျံၤန့ၣ်မ့ၢ် လီၤဂာ်ဒ်သိးပှၢ်န့ၣ်လီၤနီၤ, သီဝဲဒၣ်ကြၢးသးအခီပညီ တၤသူဖိတဒုန့ၣ် ဟဲအီၣ်ဟုၣ်ဝဲဒၣ်ဘုခ့သၣ်ဒီးဘၣ်ဝဲဒၣ်ဒီးတၢ်တခါလၢအပၢ်ဆဲးလီၤန့ၣ်လီၤနီၤ. ဖဲန့ၣ် ကၠီမဲာ်နၢ်ဟူထံကီၢ်န့ၣ် မဲာ်ကျိၣ်နါကျိၣ်နီၤ, အကစၢ်န့ၣ် ဆိကမိၣ်ဒၣ်ဘၣ်မၤယါလဲၣ်, စးထီၣ်ပျံၤတၢ်လံနၤဧၢနီၤ. အကွၢ်ထံၣ်န့ၣ်လၢန့ၣ် အ့ ပျံၤန့ၣ်ဟိးညါနီၤ. ဖဲန့ၣ်အဝဲလဲၤအီၤညါကယီကယီကယီကၠီဒီးသ့ၣ်ကတကၢးန့ၣ်နီၤ. ဖဲအဝဲလဲၤအီၤဝဲဒၣ် ကတုၤလၢ ယဲအပၢ်ဆဲးလီၤတၢ်ခါန့ၣ်နီၤ အဝဲကွၢ်တၢ်ကွၢ်ဆိလီၤ, ထံၣ်ပသ့ၣ်ဒံးတၤသူဖိတဒု, တၤသူဖိတဒုန့ၣ်နီၤ, ကွၢ်တၢ်လၢအိၣ်ညါန့ၣ် ဆဲးမုာ်ထီၣ်ပသ့ၣ်ဒံးအသးန့ၣ်နီၤ. န့ၣ်တၤသူဖိတဒုလီၤဂာ်လၢတဲတၢ်ကသ့အံၤနီၤ. ဖဲန့ၣ် မၤညါငီၤဂၤငီၤဂၤငီၤဂၤန့ၣ်နီၤ အဝဲအ့ၣ်ညါပျံၤနီၤ. အ့ၣ်ပသ့ၣ်ဒံးပျံၤသ့ၣ်တဖၣ် အ့ၣ်ဝဲဒၣ်ဒ်လဲၣ်ဒ် အ့ၣ်န့ၢ်တၢ်ပျံၤသ့ၣ်တဖၣ် ကိးတလၢနီၤ. ကၠီမဲာ်န့ၣ်ဆိကမိၣ်ဝဲတၤသူလီၤမ့ၢ်ဝဲဟံးထီၣ်သ့ၣ်ကတကၢး ဆိကမိၣ်ဝဲကတီၢ်ဝဲဒၣ်နီၤ. သနာ်က့ဖဲအဝဲကတီၢ်ဝဲဒၣ် အဝဲကွၢ်လီၤတၤသူဖိတဒုဒီးလီၤသးကညီၤဘၣ်, အဝဲသးကညီၤဘၣ်ဝဲဒၣ်တၤသူဖိန့ၣ်လီၤ. ဖဲအံၤအဝဲတီၢ်ဝဲဒၣ်အသးတတိၤလၢၤဘၣ်နီၤ တၤသူဖိတဒု အ့ၣ် ကွၢ်ဒီးမဲာ်လီၤဆဲးလီၤသးကညီၤသး, အဝဲဆိကမိၣ်တၢ်မၤတခိၣ်ဘၣ်မၤယါလဲၣ်နီၤ. ဖဲန့ၣ်အဝဲတီၢ်ဝဲဒၣ် တဘူၣ်လၢၤနီၤ. ဝံၤလီၤန့ၣ် အဝဲဘီၣ်လီၤဝဲဒၣ်ပျံၤတခါန့ၣ်လီၤ ထုးထီၣ်ဝဲလီၤန့ၣ်, အဝဲတဲတၤသူဖိန့ၣ်, ကံၣ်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 နီၤ, ကံၣ်ကွံာ်, ခဲကယပၢ်မ့ၢ်ထံၣ်နၤန့ၣ် ယပၢ်ကမၤသံနၤ ဝဲတဲတၤသူဖိဒုနီၤ. မ့ၢ်တၤသူဖိဒုကၠီထံသးလၢ တၤသူဖိဒုဆိကမိၣ်ဝဲဒၣ်အံၤ ပှၤတဂၤအံၤဘၣ်မနုၤဃိတတီၢ်သံယၤဘၣ်လဲၣ်နီၤ, အဝဲလဲၤအီၤလၢကၠီမဲာ်အိၣ်ဒူတံၢ်နီၤ, လီၤဂာ်ဝဲလၢကလဲၤအ့ၣ်ဝဲဒၣ်ကၠီမဲာ်န့ၣ်လီၤ. ကၠီမဲာ်တဲအီၤဟဲမၤဘိၣ်ယရ့ၣ် ကၠီမဲာ်ပျံၤတၢ်အဃိန့ၣ် အဝဲကိးပသူထီၣ်လၢကလုၢ်ဖးဒိၣ်ဒီးအပၢ်န့ၣ်နၢ်ဟူနၤဧၢ. အပၢ်နၢ်ဟူတထံၣ်ဃီန့ၣ်မၤယါလီၤ. ဝါဖဲန့ၣ်အပၢ်န့ၣ် ဟဲတထံၣ်ဃီထံၣ်ဝဲဒၣ်လၢတၤသူဖိဒုန့ၣ် စံၣ်ဝဲန့ၣ်ဝဲဒၣ်လၢကပီၤကျါလီၤဝါလီၤဝဲဒၣ်လၢပှၢ်ကျါကစၢၢ်ကလိကျါန့ၣ်နီၤ, လၢထံကျိကပၤန့ၣ် အဝဲကိးဃာ်ပသ့ၣ်ဒံးကၠီမဲာ်, ကၠီမဲာ် ယတဲနၤဝံၤလံတမ့ၢ်အီၤ, ယဆဲးလီၤဒီးတၤသူဖိမ့ၢ်ဘၣ်န့ၣ်တီၢ်သံနတၢ်အံၤနပျၢ်ကွံာ်အီၤဘၣ်လဲၣ်နီၤ. ဝါကၠီမဲာ်တဲ, ဒီးပၢ်ဧၢ ယပျၢ်ယါလဲၣ်တဲဝဲ, အနီၢ်ကီၢ်န့ၣ် ယကတီၢ်န့ၣ်လီၤ သနာ်က့အဝဲဟဲလီၤဂာ်လၢကအ့ၣ်ယၤနီၤ. ဖဲန့ၣ်ယကွၢ်ညါအဝဲဆဲးဒူထီၣ်သးအမဲာ်သၣ်ညါလီၤပျံၤလီၤဖုး, အဃိန့ၣ်ယတီၢ်တဘူၣ်တဲဝဲ. ဝါပၢ်တဲအီၤ နမၤယဲတသ့ဘၣ် နကဘၣ်မၤဝံၤဒၣ်နမူနဒါလီၤ. အပၢ်န့ၣ်တဝံၣ်ထီၣ်ဝဲဒၣ်ကၠီမဲာ်စု, ကၠီမဲာ်ကၠီ ဒီးပၢ်န့ၣ်ကလဲၤဘျီ, ဒီးပကဘၣ်လဲၤဝဲတဲဝဲ ပကဘၣ်လဲၤလူၤဝဲဒၣ်တၤသူဒုလၢချုးန့ၣ်လီၤ. ပကဘၣ်လဲၤဖီၣ်လၢချုးပူၤလီၤ ပကဘၣ်မၤသံ. မ့တမ့ၢ်တခီတဝဲဒၣ်, တၢ်ဂိၢ်ခါမ့ၢ်တုၤအိၣ်ပှၤန့ၣ် ပသူၣ်အီၣ်တၢ်ဖျးအီၣ်တၢ်တသ့ဘၣ်ဒီး ခဲကပဘုဖီပဘုခ့သၣ်သ့ၣ်တဖၣ်န့ၣ် တလၢလၢပဂီၢ်ဘၣ်တဲဝဲနီၤ. ဖဲန့ၣ်ကၠီမဲာ်ကၠီထံသးလၢ ဒီးပၢ်မ့ၢ်န့ၣ် ပအိၣ်ခိးလၢလၢဂီၤတနံၤ တန့ၢ်ဘၣ်ဒီး ကဘၣ်လဲၤမၤဝံၤတနံၤညါအံၤလီၤ. အပၢ်န့ၣ်အဲၣ်ဒိးဝဲဒၣ်လၢမၤဝဲဒၣ်အမူဒါလၢဝံၤနၤဧၢနီၤ. ဖဲန့ၣ်အဝဲသ့ၣ်လဲၤကွၢ်ဝဲဒၣ်တၤသူခီၣ်လီၢ်လီၢ်ဒီဖိပၢ်က့န့ၣ် ပိာ်လိာ်သးခံဒီးဟးထီၣ်ဝဲဒၣ်လၢကရၢၢ်ချၢလီၤန့ၣ် ကၠီမဲာ်န့ၣ်နီၤ ကွၢ်လီၤသ့ၣ်ဒံး အလီၢ်ခံလီၤကွၢ်ထွဲဝဲဒၣ်ဟံၣ်ယါန့ၣ်နီၤ. ဖဲန့ၣ်အဝဲပိာ်ထီၣ်ပၢ်ခံတခီလဲၤလံနီၤ. ဖဲန့ၣ်နီၤ အဝဲသ့ၣ်ဃိးထီၣ်ထံကျိကပၤလီၤန့ၣ် အ့ၣ် ထံၣ်ဝဲဒၣ်ခီၣ်လီၢ်လီၤ တဲဝဲဒၣ်, ကၠီမဲာ်, နကွၢ်ထံၣ်နထံခီၣ်လီၢ်ဒံးဧါ ပၢ်န့ၣ်တဲအီၤ. တဲဝဲဒၣ်ထံလံလံ ပၢ်လဲၤလဲၤလဲၤ ဖဲန့ၣ်အခါဘၣ်ယၤလၢမူခိၣ်န့ၣ်ဟဲဖှံလီၤဒီး မူခိၣ်န့ၣ်ဟဲစူၤလီၤနၤ. ဒီးလၢခံကတၢၢ်အဝဲသ့ၣ်ကွၢ်အံၤဝဲဒၣ် တၤသူအခီၣ်လီၢ်တဖျါလၢၤဘၣ် ဘၣ်မနုၤဃိလဲၣ်န့ၣ်, ခီဖျိလၢ မူခိၣ်ဟဲစူၤလီၤဒီး တၤသူအခီၣ်လီၢ်သ့ၣ်တဖၣ်န့ၣ် လီၤမၢ်ကွံာ်အီၤန့ၣ် အဝဲသ့ၣ်ဟးဃုတဘၣ်လၢၤနီၤ. တစိၢ်ဖိ လၢထံခံတပၤန့ၣ်နီၤ, ခီဖျိလၢမူခိၣ်စူၤဒီးကစၢၢ်အထံသ့ၣ်တဖၣ်န့ၣ် ဟဲလီၤပသ့ၣ်ဒံးဒီဒူၣ်ဒီထၢထံဃီန့ၣ် မၤယါလီၤ. ကၠီမဲာ်အပၢ်န့ၣ်သ့ၣ်ညါလံ တၢ်မၤတခိၣ်အံၤဒီး ပစံၣ်တချုးလၢၤဘၣ်နီၤ, ပအိၣ်လၢထံကျိပူၤနီၤ, လ့ၣ်တပၤအိၣ်ဒီးလ့ကပၤ လၢန့ၣ်ပၤအိၣ်ဒီးကစၢၢ်ကပၤဒီး တၢ်ထံကျိတဒိၣ်တထီအံၤဘၣ်နီၤ. မၤယါလီၤ. ကိးပသူဝဲဒၣ် ကၠီမဲာ်လဲၤထီၣ်စံၣ်လၢတၢ်ဖၢခိၣ်တဲဝဲဒၣ်. ဖဲန့ၣ်အခါကၠီမဲာ်န့ၣ် မၤဃးထီၣ်တၢ်ညါတၢ် နမၤဃးထီၣ်တၢ်လ့ကပၤ နကွၢ်ဂ့ၤလီၤမ့ၢ်ဧါ. ဖဲန့ၣ်ထံန့ၣ်ဟဲလီၤထံဃီန့ၣ် အပၢ်န့ၣ်ဆိကမိၣ်မၤဘၣ်ဘၣ်နီၤ, အပၢ်န့ၣ်ကၢၣ်ထီၣ်ဝဲဒၣ်ဂံၢ်ဘါခဲလၢာ်ခဲဆ့ဒီး ကၠီထီၣ်ဝဲဒၣ်ကၠီမဲာ်လီၤန့ၣ် ကွံာ်ထီၣ်ဝဲဒၣ်ဖိခွါကၠီမဲာ်ဒီးလၢတၢ်ဖၢခိၣ်န့ၣ်နီၤ. အဖိခွါကၠီမဲာ်န့ၣ် ကဲဘုးလၢလ့ကပၤလၢတၢ်ဖၢခိၣ်အပတီၢ်ထီတကဲးနီၤ. ဖဲန့ၣ်ဘျီန့ၣ် အပၢ်န့ၣ်ဆိကမိၣ်ဝဲဒၣ်လၢကဟဲက့ၤထီၣ်, ဖဲအပၢ်ကထီၣ်ခါန့ၣ်နီၤ ယီၢ်လီၤဝဲဒၣ်လ့က့တက့ဒီး လ့က့တက့န့ၣ် တပျၢ်ဒီးအဝဲလီၤတၢ်ဖးလၢ်လီၤန့ၣ် မၤဃးထီၣ်တၢ်န့ၣ်လီၤ. ဖဲန့ၣ်အခါတချုးခံလၢၤနီၤ, ထံကစၢၢ်သ့ၣ်တဖၣ်န့ၣ် ဟဲညါလပီဖးဒိၣ်ညါန့ၣ် သးဝဲထံဃီန့ၣ် အပၢ်န့ၣ်နီၤ တဲဝဲဒၣ်ကၠီမဲာ်ဧၢ ဒီးအပၢ်ကိးပသူထီၣ်ထံဃီန့ၣ် ထံန့ၣ်ကၠီကွံာ်ဝဲဒၣ်အပၢ်လီၤန့ၣ်နီၤ. အပၢ်န့ၣ်လီၤမၢ်ကွံာ်လၢထံသ့ၣ်တဖၣ်န့ၣ်ကျါန့ၣ်. ဖဲန့ၣ်အခါကၠီမဲာ်ကိးပသူညါပၢ် ပၢ် ပၢ်နအိၣ်ဖဲလဲၣ်နီၤ. ဖဲန့ၣ်ထံညါဟဲဒိၣ်လီၤညါလီၤပျံၤတံၢ်နီၤ. ကၠီမဲာ်ကွၢ်လီၤထံအဃံအပၢ်တဘၣ်လၢၤနီၤ. ဝံၤလီၤန့ၣ် မူခိၣ်စူၤဝံၤတၢ်ယီၤထီၣ်ထံလီၤဝံၤဒီး ကၠီမဲာ်ဟဲက့ၤကဒါအံၤလၢဟံၣ်န့ၣ်လီၤနီၤ. ကၠီမဲာ်သးတမုာ်ဘၣ်စ့ၢ် ခီဖျိလၢအဃိန့ၣ်အပၢ်သံနီၤ. အပၢ်န့ၣ်မ့ၢ်တမၤစၢၤအီၤဘၣ်န့ၣ် အနီၢ်ကီၢ်န့ၣ် အဝဲသ့ၣ်ကသံခံဂၤလၢာ်လီၤ. ဖဲန့ၣ်ကၠီၤမဲာ်ဟဲက့ၤလီၤဟီၣ်လဲၤလိၤ မ့မ့ၢ်လၢအမိၢ်ဒီးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး အကၠီဝဲၢ်နီၢ်သ့ၣ်တဖၣ်န့ၣ် သ့ၣ်ညါတၢ်ဂ့ၢ်တၢ်ကျိၤသူၣ်တမုာ်သးတမုာ်နီတဂၤဘၣ်နီၤ. ဖဲန့ၣ်အဝဲသ့ၣ်န့ၣ်နီၤ တၢ်ပာ်ကၠိတဟးဃုတဘၣ်လၢၤ, အဝဲသ့ၣ်ဘၣ်မၤဘူၣ်မၤဘါထီၣ်လီၤ မၤလီၤဝဲဒၣ်တၢၢ်တၢၢ်လီၤန့ၣ်နီၤ အဝဲသ့ၣ်န့ၣ်ဆ့ၣ်နီၤဟီၣ်ဖဲန့ၣ်လီၤ. ဒီးစးထီၣ်ဖဲအဝဲသ့ၣ်အပၢ်တအိၣ်လၢၤဘၣ်လီၢ်ခံန့ၣ်နီၤ အမိၢ်ဒီးတၢ်မၤတၢ်တကဲအါယံၤဘၣ်. ဖဲန့ၣ်အခါအဝဲသ့ၣ်ဒီပုၢ်ဝဲၢ်သၢဂၤန့ၣ် ဘၣ်ထဲဒၣ်ဖျါတၢ်ညါနီၤ, တၢ်နထဲဒၣ်ဖျါနကျီၢ်ပနၢ်တအိၣ်နီၤ, မၤယါလီၤ. ကျီၢ်ပနၢ်တအိၣ်ဘၣ်အဃိန့ၣ် ဘၣ်မၤလၢကစၢ်ကိၢ်ဒဲး ဘၣ်ယိၣ်လၢကစၢ်ကိၢ်ဒဲး ဘၣ်တွံၢ်လၢကစၢ်ကိၢ်ဒဲး လီၤဘှံးလီၤတီၤညါ. မ့ၢ်လၢကၠီၤမဲာ်ဒီးနီၢ်ကစၢ်န့ၣ်နီၤ သးပ့ၤနီၣ်ပၢ်တန့ၢ်ဘၣ်နီၤ သးတမုာ်ဘၣ်. ဖိသၣ်ခွါထီၣ်အံၤလံ, ခီဖျိလၢအပၢ်အဃိ အပုၢ် အဝဲၢ်ကၠီဒီးအဒ့ အနီၢ်မုၣ်န့ၣ် ပာ်ဒ့ၣ်ပာ်ကမၣ်အီၤတဲဆါဆူၣ်မးနီၤ. အဃိန့ၣ် အနီၢ်ကစၢ်န့ၣ်သးဆါလိာ်သးယဲ. ဖဲန့ၣ်အခါနီၤ အမိၢ်န့ၣ်တဲအီၤ ကၠီၤမဲာ်ဧၢ, နကဘၣ်ဂုာ်ကျဲးစၢးမၤအါထီၣ်တၢ်, ဒီးနတဘၣ်ပျံၤတၢ်လၢၤတဂ့ၤတဲဝဲ. သးပ့ၤနီၣ်ကွံာ်အီၤတၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်န့ၣ်နီၤ နပၢ်န့ၣ်လဲၤပူၤကွံာ်လံအဃိန့ၣ် တဘၣ်နီတမံၤဘၣ်. ခဲခီဖျိလၢနပၢ်တအိၣ်ဘၣ်အဃိန့ၣ် ပဘၣ်မၤတၢ်နးထီၣ်တစဲး သနာ်က့တူၢ်ဆါသးနီၤတဲဝဲဒၣ်. အဃိန့ၣ်နီၤ ဖဲန့ၣ်အခါ အဝဲသ့ၣ်န့ၣ် ပာ်ဖှိၣ်ဝဲဒၣ်ဘုခ့သၣ်သ့ၣ်တဖၣ်န့ၣ် လဲၤပုၢ်နုာ်လၢဘုဖီပူၤဒ်ညီနုၢ်အသိးန့ၣ်လီၤနီၤ. တနံၣ်ညါအံၤလီၤဂာ်ဝဲဒၣ်လၢ တၢ်ဂိၢ်ခါန့ၣ်ကဟဲစဲးခံတစဲးနၤနီၤ. အဝဲသ့ၣ်ပာ်ဖှိၣ်ဝဲဒၣ်ဘုခ့သၣ်သ့ၣ်တဖၣ်န့ၣ်ဝံၤဘျီန့ၣ် လၢခံတနံၤ ကၠီၤမဲာ်န့ၣ် အတသးမံဝဲဒၣ်တၤသူဖိတဒုန့ၣ်နီတစဲးဘၣ်နီၤ. သနာ်က့တၤသူဖိတဒုဟဲအီၣ်ဟုၣ်အဘုခ့သၣ်ဆူၣ်မးနီၤ. ဒီးတနၢ်ပၢၢ်ဘၣ်နီၤ တၤသူဟဲအီၣ်ဘုခ့သၣ်ဒ်လဲၣ်တသ့ၣ်ညါ. ဖဲန့ၣ်တၤသူဖိတဒုအံၤန့ၣ် ဟဲဒီးလံနၤဧၢ ဘၣ်ဝဲဒၣ်လၢကၠီၤမဲာ်န့ၣ် လဲၤဘိးဝဲဒၣ်ဘုခ့ပာ်ဖှိၣ်ဝဲဒၣ်ဝံၤ ဟဲပုၢ်နုာ်လၢဘုဖီပူၤလီၤမၤယါလီၤ. အဝဲနၢ်ဟူဝဲဒၣ်လၢဘုဖီပူၤတၢ်ကလုၢ်သီၣ်တမံၤနၤဧၢ တၢ်အီၣ်တၢ်. ဖဲန့ၣ်ကၠီကၠီထံၣ်တၢ်လံ, ဆိကမိၣ်ဝဲဒၣ်ကဘၣ်မ့ၢ်တၤသူဖိတဒုအံၤလီၤ. အဝဲဆဲးဒူလိာ်သးလီၤန့ၣ်နီၤ ကၠီထီၣ်ဝဲဒၣ်ဒီးဒီတဘ့ၣ် ဆိကမိၣ်ဝဲဒၣ်လၢမ့ၢ်ဟဲတကကျီဒံးနီၤ အဝဲကွၢ်ကွၢ်လီၤလၢဘုဖီပူၤလီၤ ကွၢ်ဆီဒၣ်တၢ်ပူၤဃိတဆူန့ၣ် ဖဲအဝဲကွၢ်ဝဲဒၣ်အခါန့ၣ်နီၤ ထံၣ်ဝဲတၤသူနီၢ်နီၢ်ကီၢ်ကီၢ်ဒီးတၤသူတဒုဃီလၢညါဟဲအီၣ်နီၤနီၤ. ဖဲအံၤတၤသူဖိတဒုလီၤဂာ်ဝဲဒၣ်လၢတပျံၤအီၤဘၣ်နၤဧၢ လၢညါတဘျီန့ၣ် အဝဲပျံၤဘၣ်တၤသူဖိ တၤသူဖိဆိကမိၣ်ကဆဲးဒူအသးဒီးကလဲၤန့ၣ်နီၤ. ဖဲတၤသူဖိတဒုလဲၤအီၤအခါန့ၣ် ကၠီၤမဲာ်သဲးညါတဃဲၤန့ၣ်တဘၣ်ဒီးနီၤ လၢခံလီၤအဝဲတဖိသ့ၣ်ဒီး ကၠီၤမဲာ်မဲာ်သၣ်လီၤဖီတံၢ်ဝဲဒၣ်နီၤနီၤ. ကၠီၤမဲာ်ကိးသူထီၣ်လၢကလုၢ်ဖးဒိၣ်ဒီးအကစၢ်န့ၣ် တပျုာ်ဒ်တပျုာ်ကဒါနီၤ ဖဲန့ၣ် အဝဲသ့ၣ်တပျုာ်လိာ်သးဒ် အနီၢ်ကစၢ်န့ၣ်ဖျိးလီၤတဲာ်လၢထံကျိပူၤန့ၣ် တၤသူအီၤဒီးလီၤတဲာ် ကၠီၤမဲာ်အီၤဒီးလီၤတဲာ်လၢထံကျိပူၤလီၤန့ၣ်နီၤ. ဖဲန့ၣ် အဝဲနီၢ်ဝဲကၠီအမိၢ်တသ့ၣ်ညါဘၣ် ကၠီၤမဲာ်န့ၣ်နီၤ ကနိလိာ်သးဒီးတၤသူဖိတဒုဒီးလီၤတဲာ်လၢထံကျါ ကၠီၤမဲာ်ကူထံတသ့ ဖဲန့ၣ်ထံကျိ လီၤဒ်တဘိးဘၣ်နီၤ. မ့မ့ၢ်လၢတၤသူဖိတဒုအီၤန့ၣ် မ့ၢ်တဲန့ၣ် အဝဲပီၢ်ထံသ့ဒီးနီၤ. ဖဲလီၤခါန့ၣ်နီၤ အဝဲဟဲက့ၤပီၢ်ထံလၢတၢ်ကပၤလီၤန့ၣ် က့ၤထီၣ်တၢ်ဖၢခိၣ်. မ့ၢ်လၢကၠီၤမဲာ်န့ၣ်မၤယၤလီၤ. ကၠီၤမဲာ်လီၤထွံဒ်န့ၣ် ကိးပသူညါဝဲနီၢ်ဝဲကၠီတြီမၤစၢၤယၤ ယ့မၤစၢၤ ပှၤတနၢ်ဟူနီတဂၤ. လၢခံကတၢၢ်ဒီး ကစၢ်န့ၣ်ဖျီလီၤကွံာ်ဝဲဒၣ်ဒီး လီၤမၢ်ကွံာ်ဒၣ်က့ၤယီၤဝဲကွၢ် ထွဲအံၤဝဲဒၣ်နီၤ အဟံၣ်ဒီးအဘုဖီ အတၢ်လီၢ်န့ၣ် အနီၢ်ကစၢ်န့ၣ် မၤတဘၣ်နီၤ တပျုာ်ဒ်တပျုာ်ကဒါပီၢ်ထံလဲၤလိာ်ယၤနီၤ. ဒီးတယံာ်ဘၣ်ဒီး အနီၢ်ကစၢ်လီၤထွံဒီး ဖဲန့ၣ်အိၣ်ဝဲဒီးလ့ကပၤလီၤန့ၣ်နီၤ ဘၣ်လီၤညါတဘၣ်ထံလီၤဆူယၤ. အကစၢ်န့ၣ်လီၤတဲာ်ညါလၢတၢ်ဖးလီၤလီၤ အခိၣ်သးဃံဘၣ်ထံးဒီးလၢသးပ့ၤနီၣ်အသးနီၤ. အမိၢ်ပှၢ်န့ၣ်ဖျိးဝဲဒၣ်လၢထံကျိကပၤန့ၣ်လီၤ. ဒီးလၢခံတနံၤ အနီၢ်ကစၢ်န့ၣ် ဟဲက့ၤနီၣ်လိာ်သးနၤနီၤ. နီၣ်ထီၣ်ဘၣ်သးဒ် အနီၢ်ကစၢ်န့ၣ်ကွၢ်လီၤပသ့ၣ်ဒံး အခိၣ်သးဃံအီၤဒီးညီနီၤ ဘျိလၢကၠီကၠူဒ့ခီၣ်ဒ့ဘၣ်ဒိဘၣ်ထံးလီၤန့ၣ် လၢအခီၣ်ဒ့ဆါပၠးတပၤ ဟးပၠးတကျဲကျဲတကျဲကျဲ အဝဲဂဲၤဆၢထံဃီန့ၣ် ကွၢ်ဒၣ်လၢထံကျိကပိာ်ကပၤအံၤဟံၣ် အမၤတခိၣ်ယဟဲအိၣ်တၢ်လီၢ်တတီၤအံၤသ့ဒ်လဲၣ်, ဒီးယဟံၣ်ဃီအိၣ်ဖဲလဲၣ်နီၤ. အဝဲကိးပသူထီၣ်လၢကလုၢ်ဖးဒိၣ်န့ၣ် ပှၤတကိးဆၢနီတဂၤဘၣ် အိၣ်ညါလၢကွၢ်မုာ်သီထိပူၤထံကျိကပၤပူၤထဲတဂၤဧိၤန့ၣ်လီၤနီၤ. အလီၤထွံတဘိဘၣ်. ဖဲန့ၣ်အနီၢ်ကစၢ်န့ၣ် ကွၢ်လီၤဒီးခီၣ်ဒ့ဒီး ယခီၣ်ဒ့ညီထီၣ်တဆံးဘၣ်. အဝဲဂဲၤဆၢထၢၣ်လီၤန့ၣ်နီၤ လဲၤဝဲဒၣ်လၢတၢ်ခိခိၣ်န့ၣ် ထီၣ်ဝဲဒၣ်ကျဲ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 န့ၣ်လီၤနီၤ. ဖဲန့ၣ်အခါန့ၣ် အဝဲကလဲၤထီၣ်ဝဲဒၣ်တၢ်ဖၢခိၣ်အခါန့ၣ်နီၤ တၤသူဖိတဒုလီၤဂာ်ဝဲဒၣ်လၢ ကသူၣ်ကညီၤသးကညီၤဘၣ်အီၤယဲနီၤ. လၢညါတဘျီခီဖျိလၢအဃိန့ၣ် အပၢ်သံန့ၣ် တၤသူဖိတဒုန့ၣ်ထံၣ်ဝဲဒၣ်လၢကၠီ ဒီးတဘျီညါအံၤအနီၢ်ကစၢ်စ့ၢ်ကီး လီၤလၢထံယီၤန့ၣ် တၤသူဖိတဒုလီၤဂာ်ဝဲဒၣ်လၢ ကွၢ်ဆီ ဖဲအဝဲကလဲၤထီၣ်လၢခိခိၣ်တၢ်ဖၢခိၣ် အထီၣ်လၢလ့ကပၤအခါန့ၣ် တၤသူဖိတဒုဟဲကွၢ်လီၤဒ်ကစၢ်ကွၢ်ပသ့ၣ်ဒံး လီၢ်ခၢဝဲတၤသူဖိနၤအံၤနီၤ. ဖဲန့ၣ်အခါအဝဲထီၣ်တၢ်ကပၤတသ့အမၤတၢ်အကစၢ်န့ၣ်လီၤတဲာ်လၢတၢ်ဖးလၢ်အံၤန့ၣ် ဘျီညါပျဲတုၤအဝဲထံၣ်ထီၣ်ဝဲဒၣ်တၢ်သူဖိဒုအမါလီၤ ကစၢ်န့ၣ်မၤဃးထီၣ်ညါလၢာ်ဂံၢ်လၢာ်ဘါနီၤ အဝဲတသးမံတၢ်သူဖိဒုနီတစဲး သးမံနီတစဲးဘၣ်နီၤ အဲၣ်ဒိးမၤသံဝဲ တရၢ်ယကမၤသံနၤဒ်ခီဖျိလၢနဃိန့ၣ် နသ့ၣ်ညါယပၢ်ဘၣ်သံ ဒီးတကးဒံးဘၣ်ခဲအံၤ ယကစၢ်န့ၣ်အိၣ်ဖဲလဲၣ်တသ့ၣ်ညါဘၣ် ကစၢ်ပဒိးပဒ့ၣ်တၢ်တဂၤကၠီၤထီၣ်ဒီး ယဲသ့ၣ်ကုာ်ကစၢ်ကသဲးဘၣ်နီၤ ဖဲန့ၣ် အဝဲလူၤဝဲလူၤတချုးလၢၤနီၤ တၢ်သူဖိဒုစံၣ်ချ့ဒံး ဘျီန့ၣ်အနီၢ်ကစၢ်န့ၣ် ကွၢ်ကဒံကွၢ်ကဒါဒီးတၢ်သူဖိဒုလဲၤလီၤဖဲလဲၣ်နီၤ တၢ်သူဖိန့ၣ်အိၣ်လၢကပီၤကျါန့ၣ်ကွၢ်ဆီနီၤ ကၠီၣ်မဲာ်န့ၣ်ပှၤတၢ် အလီၤထွံလၢထံကျိပှဲၤနံၤလဲၣ် အနီၢ်ကစၢ်မးတသ့ၣ်ညါ ဖဲန့ၣ်ဝဲဟးဒီးတကျဲကျဲတကျဲကျဲလီၤ ဟၢဖၢလီၤဘဲ အ့အ့နီၤ အဝဲဆိကမိၣ်အက့ၤနီၣ်ထီၣ်ဘၣ်ဟ့ဒီး ယမ့ၢ်အိၣ်လၢဟံၣ်ဒီးယကအီၣ်ဘုၣ်ခ့သၣ်ကဲအံၤကဲအံၤနီၤ တဘျီညါအနီၢ်ကစၢ်န့ၣ် တပျံၤယါလၢၤဘၣ်နီၤ လၢညါခါတပျံၤတၢ်ဒ် သနာ်က့အတၢ်ပျံၤတၢ်ဖုးတၢ်သ့ၣ်တဖၣ်န့ၣ် ကအိၣ်တစဲးတမှဲၤဒံးမး ကၠီၣ်မဲာ်န့ၣ်နီၤ ထီလၢကစၢၢ်လီၤတကွၢ်နၤ ဟးဃုအီၣ်တၢ်တၢ်တအိၣ်နီတမံၤနီၤ ပှၤနီၢ်ကစၢ်န့ၣ် ဆိကမိၣ်ဝဲဒၣ်ဒီး တနံၤညါအံၤတအီၣ်မ့ၤဘၣ်နီတမံၤဘၣ် ကိးမ့ၤဝံၤလီၤ. ဖဲန့ၣ်အခါဘၣ်ဒီးလၢမူခိၣ်န့ၣ်ဟဲက ဖှံလီၤမူခိၣ်ကစူၤလီၤနၤနီၤ ဟဲစူၤလီၤဘၣ်ကယီကယီန့ၣ်လီၤ. ကၠီၣ်မဲာ်မၤဘၣ် ကတ့ထီၣ်ဟံၣ်တ့ထီၣ်ဃီတအိၣ် ကလဲၤအိၣ်ဘှံးလၢပှၤဟံၣ်ပှၤဃီတၢ်လီၢ်တအိၣ်နီတမံၤ. အဝဲလဲၤဘီးန့ၢ်ဝဲဒၣ် သ့ၣ်လၣ်မဒုလၣ်နီၤ သ့ၣ်ကုာ်မဒုကုာ်အပာ်ဖိထီၣ်ဝဲဒၣ်လီၤ တ့ထီၣ်ဝဲဒၣ်ဒဲဖိတဖျၢၣ် နီၢ်ကစၢ်န့ၣ်အိၣ်လၢတၢ်ကိးပူၤန့ၣ်နီၤ. ဖဲန့ၣ်မူခိၣ်ဟဲစူၤလီၤသ့ၣ်နၤအံၤဘၣ်နီတမံၤဘၣ်. ဝဲဆၢကတီၢ်ဖဲ အဝဲ ဆ့ၣ်နီၤအိၣ်ဘှံးအိၣ်သါဝဲဒၣ်လၢဒဲဖိပူၤအခါန့ၣ်နီၤ, တၢ်သူဖိတဒုဟဲဖျါလၢကပီၤန့ၣ် အတၢ်ဟဲပိာ်ခံတဘိးဘၣ်နီၤ. ဖဲန့ၣ်ကၠီၣ်မဲာ်န့ၣ် အဝဲဟးဃုဝဲဒၣ်ကဘၣ်က့ၤလၢသဝီ ယလဲၣ်မးတသ့ၣ်ညါဘၣ် အဲၣ်ဒိးလဲၤထီၣ်လၢကစၢၢ်ခိၣ်လီၤ အဲၣ်ဒိးကွၢ်လီၤတၢ်နီၤ. သနာ်က့ ဖဲအဝဲထံၣ်ဝဲဒၣ်တၢ်သူဖိတဒုအခါန့ၣ် အနီၢ်ကစၢ်န့ၣ်ပှ့ၤထီၣ်လံနၤဧၢနီၤ. ဖဲတၢ်သူဖိတဒုလီၤဂာ်လၢကသ့ၣ်ညါဝဲဒၣ် လၢကၠီၣ်မဲာ်န့ၣ်ဟၢဖၢလီၤဘဲ အဃိန့ၣ် တၢ်သူဖိတဒုတပျံၤအီၤဘၣ်နီၤ. ဖဲန့ၣ်အခါ ကၠီၣ်မဲာ်န့ၣ်တၢ်နလူၤဖီၣ်လူၤတချုး ကၠီၣ်မဲာ်န့ၣ်တကနၣ်ဃုာ်အါယဲဘၣ်. ကွၢ်ဒၣ်တၢ်ကပၤလီၤ ပဒိးပဒ့ၣ်အါတဂၤလီၤ. ဖဲန့ၣ်တၢ်သူဖိတဒုဟဲကၠီၣ်န့ၢ်အီၤလၢမနုၤလဲၣ်သ့ၣ်ညါ တၢ်သူဖိလဲၤဖီၣ်န့ၢ်အီၤ ပဒဲတဒု ပဒဲသံသိ မ့ၢ်ဒုးအီၣ် ကၠီၣ်မဲာ်အီၣ်သ့ဧါနီၤ. ပှၤအံၤဒဲးအီၣ်သ့ဘၣ်နီၤ. တၢ်နီၢ်ဆံးခါ အမိၢ်ပၢ်တဒုးအီၣ်တၢ်ဖံးတၢ်ညၣ်နီတဘျီ, ဟဲကၠီၣ်တၢ်တမံၤတမံၤ ကၠီၣ်မဲာ်တအီၣ်တဝံၣ်နီၤ. သနာ်က့ တၢ်သူဖိလဲၤမၤန့ၢ်အီၤလၢ ဖီသၣ်တခါနၤဧၢနီၤ. ခီပညီဖီမံၤသၣ်လၢအိၣ်လၢပှၢ်ကျါန့ၣ်လီၤ. သၣ်ဂီၤဂီၤဖိဝံၣ်မးဆၢဆၢဖိနီၤ. ကၠီၣ်မဲာ်ထံၣ်ထံၣ်ဃီန့ၣ် အ့ တၢ်သၣ်ခါန့ၣ်လီၤအီၣ်တၢ်လဲၣ်နီၤ. ဖဲန့ၣ်ကၠီၣ်မဲာ်အီၣ်တၢ်သၣ်ခါန့ၣ်လီၤ ပှၤတၢ်ဝံၣ်နၤဧၢ, ဝံၣ်ဘဲဂ့ၤမး ဆၢဂ့ၤမးနီၤ. ဖဲန့ၣ် အဝဲတဲတၢ်သူဖိ, လဲၤလဲၤလဲၤမၤအါထီၣ်န့ၢ်ဧါဒံး, တၢ်တခါအံၤလီၤတရၣ် နဟဲကၠီၣ်န့ၢ်အဖီသၣ်တခါအံၤ. ဖဲန့ၣ် တၢ်သူဖိဒုကွၢ်ထီၣ်လီၤ လီၤဂာ်လၢကနၢ်ပၢၢ်အီၤအံၤနီၤ. တၢ်သူဖိမၤဟူးထီၣ်ခိၣ်သၣ်ဃံလီၤ မၤထီၣ်စုဒ့တရၣ်ဟဲပိာ်အံၤခံဂၤန့ၣ်နီၤ. ကၠီၣ်မဲာ်တဲ နကလဲၤကဲဧါန့ၣ်, တၢ်သူဖိကျဲကျါလီၤခိၣ်နီၤ. အဃိန့ၣ်ဖဲန့ၣ် ကၠီၣ်မဲာ်န့ၣ်ပိာ်ထီၣ်ဝဲဒၣ်တၢ်သူဖိခံဒီးလဲၤလံနီၤ. လဲၤလီၤန့ၣ်ထီၣ်လၢကစၢၢ်ဖၢခိၣ်န့ၣ်, ပျဲတုၤလဲၤထီၣ်တုၤလၢကစၢၢ်ဖၢခိၣ်အခါန့ၣ်နီၤ, မၤယါလီၤ. အကွၢ်လီၤလၢထံကျိအံၤ အ့ ထံကျိတဘိလဲၤထီၣ်ညါလူၤတၢ်ဖၢခိၣ်န့ၣ် ကစၢၢ်ကလိလဲၤလဲၤလီၤ အနီၢ်ကစၢ်န့ၣ် ဆိကမိၣ်လၢသးပူၤဒီးယဟံၣ်ဃီအိၣ်ဖဲလဲၣ်. ဖဲန့ၣ်အဝဲက့ၤနီၣ်ထီၣ်ဘၣ်လၢအပၢ်တဲအီၤန့ၣ်လီၤ. နမ့ၢ်ထံၣ်ဝဲဒၣ်ထံကျိန့ၣ်နီၤ နမ့ၢ်ဟးဖျိးကျဲန့ၣ် နဃိးထီၣ်ဝဲဒၣ်ထံကျိဒီး နကဟဲက့ၤတုၤဝဲဒၣ်လၢနကစၢ်ဟံၣ်န့ၣ်လီၤ. တၢ်လီၤထွံမ့ၢ်ဧါ, အဃိန့ၣ် အကစၢ်န့ၣ်ဘၣ်က့ၤဃိးထီၣ်ဝဲဒၣ်ထံကျိ. ဖဲန့ၣ်သ့ၣ်ညါဝဲဒၣ်လံ မ့ၢ်ယဲန့ၣ် ယကဘၣ်ဃိးထီၣ်ထံကျိလီၤနီၤ. မ့ၢ်လၢတၢ်သူဖိဒုလဲၤလၢမဲာ်ညါလီၤန့ၣ်နီၤ အဝဲလဲၤပိာ်ခံလီၤ. ဖဲန့ၣ်အခါ ထီၣ်ဝဲဒၣ်လၢလ့ကပၤတၢ် ဖီထူၣ်နီၤ, တထူၣ်န့ၣ်တၢ်ဖုၣ်ဘၣ် နဘၣ်လဲၤဒဲး နဘၣ်လဲၤဒဲးလၢလ့ကပၤလီၤနီၤ, နဘၣ်ထီၣ်လၢလ့ကပၤ. ဖဲန့ၣ်တၢ်သူဖိတဒုအဝဲလဲၤလၢလ့ကပၤလီၤ ခီပညီအိၣ်ဒီးတၢ်ဘၢၣ်စၢၤတခါနီၤ, အလဲၤခးခီဂာ်ဝဲဒၣ်တန့ၢ်ဘၣ်. မ့ၢ်လၢကၠီၣ်မဲာ်န့ၣ်န့ၣ် အဃိန့ၣ် အဝဲသ့ၣ်ဂာ်ဝဲဒၣ်လၢလ့ကပၤလီၤတၢ် နဘၣ်လဲၤတကဲးဖိတကဲးဖိနီၤ, နခီမ့ၢ်တပျၢ်နလီၤတဲာ်တဘိးဘၣ်ဝဲန့ၣ် ကၠီၣ်မဲာ်ကွၢ်လီၤပသ့ၣ်တၢ်ဖျါသးကလၢာ်ပသ့ဒ်အံၤ အ့ တဲဝဲတၢ်သူဖိ နဟဲက့ၤအကျဲတဘိအံၤကမၣ်လံဧါသၢ. တၢ်သူဖိတဂ့ၤကူတကမၣ်ဘၣ် တကမၣ်ဘၣ်နီၤ တဲဝဲဒၣ်ဟဲအီၤ, လၢန့ၣ်ယကလဲၤဒုးနဲၣ်ပျးနၤ. ဒီးဖဲအဝဲလဲၤဝဲဒၣ်တုၤအိၣ်ဒီးကျဲဘၢၣ်စၢၤအိၣ်တတီၤန့ၣ်နီၤ, တၢ်သူဖိလဲၤအီၤတသ့ဒီး ကၠီၣ်မဲာ်ထံၣ်ထံဃီ အ့ ကျဲတခါအံၤဒုးကတၢၢ်လံမ့ၢ်တရၣ်, ယဘၣ်ညိဒီးယညိ ယမ့ၢ်တပျၢ်ဒီးယလီၤတဲာ်လၢလ့ခီၣ်ထံးဒီးယသံ. ဖဲန့ၣ်တၢ်သူဖိန့ၣ် ဂုၤကဒါခံဒီးဟဲက့ၤ သနာ်လၢကၠီၣ်မဲာ်အဝဲကဂုၤကဒါခံဟဲက့ၤတသ့လၢၤနီၤ, ဘၣ်လဲၤလၢညါလီၤ. မၤယါလီၤ. တၢ်သူဖိတဲအီၤ နဘၣ်တခွ့နီၤ. ကၠီၣ်မဲာ်တခွ့တဘူး, ကၠီၣ်မဲာ်တဲ ယတမၤဘၣ် တၢ်မၤတခွ့ဒီးယသံသနာ် ယတမၤဘၣ်နီၤ. တၢ်သူတဒုန့ၣ် ဖီၣ်တ့ၢ်ဝဲဒၣ်ခီၣ်ဒ့ဒီး ခီပညီဘ့ၣ်တ့ၢ်ဝဲဒၣ်ခီၣ်ဒ့ဒီး ကၠီၣ်မဲာ်ဖုးဒီး ကၠီၣ်မဲာ်ညိညါဖျိးလၢန့ၣ်တပၤန့ၣ်နီၤ. မၤလီၤ. ကၠီၤမ့ၢ်န့ၣ်ထံၣ်ပသ့ဒံးဖီတထူၣ်န့ၣ် အသၣ်ညါအံၤ အံၤဒီဒူၣ်ဒီထၢလီၤအီၣ်လီၤအီၣ်ရၣ်, ပကွၢ်ဒီးပသ့ဒီး တၢ်သူၣ်ဘၢ, ဘၣ်ပိာ်ယၤဖီသၣ်တခါအံၤ အိၣ်တ့ၢ်ဒီဒူၣ်ဒီထၢ ဒီးဖဲအဝဲကအီၣ်ဝဲဒၣ်ဖီသၣ်အခါန့ၣ် အိၣ်အိၣ်ပယိၤသးဘှါတဘိဟဲလိၣ်ဖျါသးလၢမဲာ်ညါဒံး ကၠီၤမဲာ်ကွၢ်ဒီး ကၠီၤမဲာ်ဖုဘၣ်မၤသးနီၤ, တဲဝဲဒၣ်, ဟ့, ပယိၤ, မ့ၢ်လၢပယိၤတဘိတဲတၢ်သ့နၤ ပယိၤတဲဝဲဒၣ်, နၤန့ၣ်နကဲပှၤကညီန့ၣ် နကဲပှၤဟီၣ်ခိၣ်ဖိန့ၣ်, နတဃ့ခွဲးလၢယအိၣ်ဘၣ် နဟဲအီၣ်ယဖီသၣ် ဝါ, ပယိၤတဘိဆိကမိၣ်ဝဲဒၣ်လၢဘၣ်ပိာ်လဲၣ်ဝဲ ယကအီၣ်ဝဲဒၣ်ကၠီၤမဲာ်ဒံးနီၤ, ဖဲန့ၣ်အခါကၠီၤမဲာ်မၤဘၣ်နီၤ, ဒီးဆၢကတီၢ်ဖဲအဝဲကဖီတံၢ်ဝဲဒၣ်ကၠီၤမဲာ်အခါန့ၣ်နီၤ တၢ်သူဖိဒုးဆဲးဒူထီၣ်သးဒီး ညိညါလၢတၢ်ဖီခိၣ်ပပၢန့ၣ် ဟဲခီဂာ်ဝဲထံဃီန့ၣ် သဲးဝဲဒၣ်ပယိၤအခိၣ်သၣ်ဟံၣ်လၢပပၢဒီး ပယိၤခိၣ်သၣ်ဟံၣ်မူညီမးအံၤလီၤနီၤ. ဖဲန့ၣ်အခါအဝဲကနိသးဒီးပယိၤနၤ တၢ်သူဒီးပယိၤကနိသးဒ်နီၤ လၢသ့ၣ်ခံ လၢသ့ၣ်ဒ့လိာ်မုၢ်ဒုၣ်လိာ်ဃိးဘံဘူကၠီၤသၢယၤ, ဖဲန့ၣ် ကၠီၤမဲာ်တပလီၢ်သး, ပယိၤသူမဲာ် မၤဝဲဒၣ်ခီပညီဖျ့ကဒံဖျ့ကဒါဘၣ်ပသ့ၣ်ဒီး ကၠီၤမဲာ် ကၠီၤမဲာ်လီၤတဲာ်ညါလၢသ့ၣ်ခံန့ၣ်နီၤ. ပယိၤဒီးလီၤတဲာ် တၢ်သူဒီးလီၤတဲာ်ဒ်နကွၢ်ဂ့ၤဧါနီၤ လီၤလၢသ့ၣ်ဒ့လိာ်သ့ၣ်ဒ့ကၢ်ညါဒီး သ့ၣ်ဒ့မ့ၢ်တအိၣ်ဘၣ်ဒုးဘၣ်သ့ၣ်သံလဲၤကၠီနီၤ. လီၤတုၤဝဲဒၣ်လၢတၢ်ပျီဖးလဲၢ်တက့ၢ်. ဖဲန့ၣ်နီၤ တၢ်သူဒုးသ့ၣ်ညါဝဲဒၣ်ပယိၤကွဲးမး သ့ၣ်ညါဘၣ်ဟဲလၢထးလံနီၤ တၢ်ဟဲတဘျီဘျီလံမး. ဖဲန့ၣ်ဖဲပယိၤနီၣ်ထီၣ်ကဒါအံၤသးခါဒၣ် တၢ်သူသဲးခိၣ်သၣ်ဂ့ၤ ကစၢ်ခိၣ်သၣ်အံၤမူလၢဒီး မ့ၢ်လၢကၠီၤမဲာ်ဒီးကၠီၤမဲာ်အိၣ်လၢတၢ်ကပၤန့ၣ် လီၤတဲာ်န့ၣ် ကစၢ်န့ၣ်ဟဲဖဲဆါညီမးအံၤလီၤ. ဝံၤလီၤန့ၣ် တၢ်သူဒုးအိၣ်လၢပယိၤလီၢ်ခံန့ၣ်နီၤ ပယိၤဃၣ်သးလံပၢ် ဝဲဃၣ်သးလံပၢ် ပယိၤဃၣ်သးပယိၤန့ၣ် ဆိကမိၣ်ဒၣ်ဘၣ်ပိာ်လဲၣ်ဝဲ တၢ်သူဒုးတအိၣ်လၢၤဘၣ် ဝဲကွၢ်အီၤဒၣ်လၢကၠီၤမဲာ်အိၣ် ဆိကမိၣ်ဒၣ်ကလဲၤအီၣ်ဝဲဒၣ်ကၠီၤမဲာ်န့ၣ်လီၤ. ဖဲပယိၤဖးဒိၣ်တဘိကအီၣ်ကၠီၤမဲာ်အခါန့ၣ်နီၤ တၢ်သူအိၣ်လၢအလီၢ်ခံမ့ၢ်ဧါ တၢ်သူတဖိလီၤ တၢ်သူသဲးဒီးခိၣ်သၣ်ဂ့ၤဒီးအ့ၣ်လိာ်သးမ့ၢ်န့ၣ် တၢ်သူအ့ၣ်ပသ့ၣ်ပယိၤတဘိန့ၣ် ကပိာ်ကပၤသွံၣ်ထီၣ်ဒီးလၢခံကတၢၢ် ပယိၤတဘိမၤတပ့ၢ် ပယိၤဟ့ၣ်ဆူၣ်ဒီးပယိၤစံၣ်ကွံာ်လၢကၠီနီၤ ဖဲန့ၣ်အတၢ်သူဒုးဆဲးပှံၢ်ထီၣ်သး ဆိကမိၣ်နမ့ၢ်ဘူၣ်ဒုးဟဲသၢနီၤ. မ့မ့ၢ်လၢကၠီၤမဲာ်ဒုး ထံၣ်ဝဲဒၣ်လၢတၢ်သူဒုးကနိလိာ်သးဒီးပယိၤဒီးမၤပယိၤနၢၤထံအီၤမးလီၤ. အနီၢ်ကစၢ်န့ၣ် မဲာ်ကျိၣ်နါကျိၣ်ဒီး တဆိကမိၣ်ဝဲဒၣ်နီတဘျီဘၣ်လၢတၢ်သူဖိတဒုကဘူၣ်တၢ်တဘၢၣ်ဘၢၣ်အံၤမးနီၤ မ့ၢ်လၢအကစၢ်ဒုးပျံၤတၢ်ရၣ်. ဖဲန့ၣ်အခါလၢတၢ်ကပၤန့ၣ်နီၤ ပှၤကွၢ်ဆီဝဲသ့ၣ်အိၣ်နၤဧၢ, ကဲဝဲဒၣ်မနုၤလီၤ. တၢ်အုးဖးဘှၢ်ခံဒု အိၣ်လၢသ့ၣ်ခံလီၤဆီကွၢ်ဝဲဒၣ် တၢ်သူဖိတဒုဘူၣ်ဒၣ်တံၢ်မၤနၢၤဝဲဒၣ်ပယိၤတထံၣ်ဃီန့ၣ်နီၤ. တၢ်သူဖးဘှၢ်တဒုဟဲလၢကၠီၤမဲာ်အိၣ်န့ၣ် မၤလီၤ. တၢ်အုးဖးဘှၢ်ခံဒုဟဲလၢကၠီၤမဲာ်အိၣ်လီၤ တဲဝဲဒၣ် ဝဲကၠီၤမဲာ် ကၠီၤမဲာ်ကွၢ်ဒီး တၢ်အုး တၢ်အုးန့ၣ်တဲတၢ်သ့ ကစၢ်ဖုးကစၢ်ပျံၤတၢ်ဂုာ်ညီခံလီၤ. ဖဲန့ၣ်အခါဘၣ်လၢတၢ်သူဖိတဒုလဲၤအီၤလၢတၢ်ကပၤဒီးဟးဃုနၢတၢ်န့ၣ်လီၤနီၤ. တၢ်အုးသးဘှၢ်ခံဒုစံးကၠီၤမဲာ်လံနၤ, မ့ၢ်ကပထံၣ်နီၤတဲဝဲ, နတၢ်သူဖိတဒုန့ၣ်ဘူၣ်ဒၣ်တံၢ် မၤနၢၤဝဲဒၣ်ပယိၤတဘိ, အိၣ်တၢ်လီၢ်တၢ်ကျဲဖဲန့ၣ် ပယိၤတဘိပပျံၤဒိၣ်ကတၢၢ်လီၤတဲဝဲ. အမံၤယါလဲၣ် စံးဝဲဒၣ်နီၤ, နတၢ်သူဖိတဒုန့ၣ်မံၤယါလဲၣ်. ကၠီၤမဲာ်တသ့ၣ်ညါ ကၠီၤမဲာ်တကိးဘူးအနီတဘျီဒီး, ကၠီၤမဲာ်တဲအီၤ, တၢ်သူဖိတဒုန့ၣ် တမ့ၢ်ယတၢ်သူဖိဘၣ်တရၣ် အဝဲပိာ်ယခံဂၤန့ၣ်လီၤ. အတရၣ်မ့ၢ်ယါန့ၣ်န့ၣ်ဂ့ၤလံ, နတသ့ၣ်ညါဘၣ်မံၤယါမ့ၢ်ဧါ, မၤကဲအံၤ, ပကိးအမံၤမ့ၢ်ဘၣ်တဂၤန့ၣ် ပန့ၢ်ဘၣ်ဝံၤလီၤနီၤ. ဒီးဖဲန့ၣ်ပှၤ တၢ်အုးတဲဒၣ်သ့ဒီး ကၠီၤမဲာ်တကၠီၣ်ထံသးလၢ ကၠီၤမဲာ်ဆိကမိၣ်ဝဲ တၢ်မၤတခိၣ်အံၤဒုး တၢ်သူဖိတဒုဒုးမၤပူၤဖျဲးယသးသမူဒုး ယကမၢဝဲသ့ၣ်တဖၣ်ဟံးခီလီၤဒုးတပ့ၢ်ဘၣ်နီၤ. အဃိန့ၣ် အဝဲကရီကိးဝဲဒၣ်အမံၤနီၤ, ကိးဝဲဒၣ်အမံၤ မျိုးမျိုးလၢကလုာ်ကလုာ်လၢတၢ်အုးဖုဘှၢ်ခံဒုး ကိးမံၤ တၢ်အုး ကိးဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တၢ်သူဖိတဒုန့ၣ် ဟးနၢတၢ်ကပၤန့ၣ်တကနၣ်ဃုာ်ဘၣ်စ့, သနာ်က့ပျဲတုၤ ကၠီၤမဲာ်ကိးဝဲဒၣ်တၢ်သူဖိနီၤ. ဖဲန့ၣ်တၢ်သူဖိတဒုနၢ်ဟူဝဲထံဃီန့ၣ် ကွၢ်ဒၣ်လၢ ကၠီၤမဲာ်အိၣ်လီၤန့ၣ် ဟဲစံၣ်အီၤဝဲဒၣ်. ဖဲန့ၣ် ကၠီၤမဲာ်န့ၣ်တဲဝဲဒၣ်တၢ်အုးဖုဘှၢ်ခံဒုန့ၣ် ဟ့ၣ် အံၤန့ၣ်ကဲဝဲဒၣ်ယတၢ်သူဖိ အမံၤလၢတၢ်သူဖိလီၤနီၤ. ဖဲန့ၣ်တၢ်အုးခံဒုမၤဘၣ် တဲဝဲဒၣ်ဂ့ၤလံ. တနံၤညါအံၤဒီးဆူညါဒုး တၢ်သူဖိတဒုကကဲထီၣ်ဝဲဒၣ်နတၢ်ဒီး ကအိၣ်ဒီးနၤတစိၤလၢနသးန့ၣ်လီၤနီၤ. မ်နတၢ်လဲၤတဘျီညါအံၤ ကလဲၤသးဂ့ၤဂ့ၤဘၣ်ဘၣ် အဝဲသ့ၣ်ဆၢဂ့ၤဆၢဝါဝဲဒၣ် တၢ်သူဖိဒီး ကၠီၤမဲာ်ဝံၤလီၤန့ၣ်နီၤ, တၢ်အုးခံဒုကဲထီၣ်ဝဲဒၣ်လၢသ့ၣ်ခံန့ၣ်လီၤ. အဝဲသ့ၣ်အဲၣ်ဒိးန့ၢ်ဝဲဒၣ် တၢ်သူဖိတဒုဒ်သိးကမၤစၢၤအဝဲသ့ၣ်, ဘၣ်မနုၤဃိလဲၣ် အဝဲသ့ၣ်ထံၣ်ဝဲဒၣ်လၢတၢ်သူဖိတဒုမၤနၢၤဝဲဒၣ်ပယိၤန့ၣ်လီၤနီၤ. ဝံၤလီၤန့ၣ် တဘျီညါအံၤ ကၠီၤမဲာ်န့ၣ် အဝဲကဲထီၣ်ဝဲဒၣ်ဒီသကိးဒီးတၢ်သူဖိတဒုလၢမုာ်လိာ်သးရၣ်, ဖဲန့ၣ်ကွၢ်လီၤဝဲတၢ်သူဖိလီၤဒိၣ်တၢ်, လဲၤအီၤ လဲၤပိာ်ယခံဒိၣ်တၢ်, ယကက့ၤလၢဟံၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်လၢပူၤကွံာ်န့ၣ်ပူၤကွံာ်လီၤတဲဝဲ, လၢညါခါန့ၣ် ခီဖျိလၢနဃိယပၢ်သံ ဒီးခဲကဲအံၤ နက့ၤမၤစၢၤယသးသမူတဘျီလံအဃိန့ၣ်နီၤ တိၢ်လံတဲဝဲဒၣ်နီၤ. ဖဲန့ၣ်အဝဲသ့ၣ်က့ၤအပိာ်လိာ်သးခံဒီးလဲၤလံနီၤ, လဲၤထီၣ်လၢကစၢၢ်ဖးထီတလူၢ်ဒီးကွၢ်လီၤဒီးထံကျိန့ၣ်လဲၤညါတၢ်ဘိးဘၣ်. ဖဲန့ၣ်အခါတၢ်သူဖိတဒုတဲထီၣ်တၢ်ငီၤငီၤငါလီၤဂာ်လၢတဲမဒုကျိာ်လၢသ့ၣ်ညါဘၣ်နီၤ, ကၠီၣ်မဲာ်ဟံးနၢ်ပၢၢ်ဝဲနၤဧၢ ကးဝဲဒၣ်ကၠီၣ်မဲာ်လၢ ဒီးနသဝီန့ၣ်အိၣ်ဒံးဖးယံာ်ဒီးနကွၢ်နီၣ်ဘၣ်အီၤ. တၢ်သူဖိန့ၣ်ကွၢ်နီၣ်တဘၣ်အံၤဘၣ်နီၤ. ဝံၤလီၤန့ၣ် ကၠီၣ်မဲာ်တဲအီၤ တဘၣ်နီတမံၤဘၣ်, ယပၢ်တဲယၤလၢညါခါ နမ့ၢ်ဃိးထီၣ်ဝဲဒၣ်ထံကျိန့ၣ် နက့ၤတုၤလၢဟံၣ်လီၤအဃိန့ၣ် ပကဘၣ်လဲၤဃိးထီၣ်ဝဲဒၣ်ထံကျိနီၤတဲဝဲ. ဒီးဖဲအံၤတၢ်သူဖိတဒုန့ၣ် အဝဲခိၣ်နူာ်ဂ့ၤမး အနၢတၢ်သ့ဂ့ၤမး. ကၠီၣ်မဲာ်မ့ၢ်ဟၢဖၢမ့ၢ်လီၤဘဲန့ၣ် အဝဲဟးလူၤနၢဒံနၢကဒါလီၤတိၢ်ထီၣ်လံနီၤ, တၢ်အီၣ်တၢ်အီဟးက့ၤဟ့ၣ်အီၤဝဲဒၣ်ကၠီၣ်မဲာ်နီၤ. ဒီးဖဲန့ၣ် အဝဲသ့ၣ်ပိာ်သးခံတကုာ်ဖိလီၤ လဲၤဝဲလီၤဝဲဒၣ်လၢတၢ်ဖးလၢ်လၢထံကျိကပၤန့ၣ်နီၤ. ကၠီၣ်မဲာ်န့ၣ်ဆိကမိၣ်ဝဲဒၣ်လၢ အဝဲကဃိးထီၣ်ဝဲဒၣ်ထံကျိ. ဘၣ်ဆၣ်ဒီးဖဲအဝဲသ့ၣ်လဲၤတုၤဝဲဒၣ်လၢထံကျိပူၤအခါန့ၣ်နီၤ, ဖဲန့ၣ်ခါဘၣ်ဝဲဒၣ်လၢ ကလံၤမုၢ်ဟဲနၤဧၢနီၤ. ကလံၤမုၢ်ဟဲအူပသ့ၣ်ဒံးဒ်အံၤအ့နီၤ. သ့ၣ်ထူၣ်ဝၣ်ထူၣ်သ့ၣ်တဖၣ်ဖျိလၢကၠီၣ်ဖဲန့ၣ်အခါန့ၣ် ကၠီၣ်မဲာ်န့ၣ် စးအီၣ်ကတိၢ်ဝဲတပျံၤတၢ်ဘၣ်နီၤ. သနာ်က့ပျဲတုၤအဝဲဘံၣ်လီၤမဲာ်ဒီး အဝဲက့ၤထံၣ်ဝဲဒၣ်လၢညါခါအပၢ်ဒီးအီၤန့ၣ်အိၣ်လၢထံကျိပူၤဒီး ထံန့ၣ်ဟဲရၤလီၤသးယဲဒ်နီၤ အနီၢ်ကစၢ်န့ၣ် ပျံၤဒၣ်နီၤ. အဃိန့ၣ် အဝဲဂုာ်ခံဒီးက့ၤစံၣ်ကဒါလီၢ်ခံတပၤအီၤ. မ့မ့ၢ်လၢတၢ်သူဖိဒုးကၠီၣ်ထံသးလၢတၢ်သူဖိန့ၣ် ကံၣ်ပိာ်ခံခီဖျိလၢကလံၤဟဲဆူၣ်လၢန့ၣ် မၤယါလီၤကလံၤအူဒ်သ့ၣ်ထူၣ်ဝၣ်ထူၣ်ကၠီၣ်မဲာ်အတၢ်သူဖိအဖျိလၢကၠီၣ်နီၤ. ပျဲတုၤကလံၤအူဝံၤအလီၢ်ခံအံၤ ထံကျိတဘိန့ၣ်န့ၣ်နီၤ ခီဖျိလၢကလံၤန့ၣ်ချံၣ်တလၢအဃိန့ၣ် မၤယါလီၤ. ထံကျိတဘိအံၤ ထီၣ်ဆှိၣ်ကဲထီၣ်ဝဲဒၣ်လၢယံၤကဲကိၣ်လိာ်ဒ်နကွၢ်နီၣ်အံၤတၢ်ဘၣ်လၢ ထံကျိတဘိအံၤလီၤမၢ်ကွံာ်ဒၣ်န့ၣ် ခီပညီ ကဲထီၣ်ဝဲဒၣ်လၢယံၤကဲကိၣ်လိာ်လၢကၠီၣ်. ဖဲန့ၣ်အခါကၠီၣ်မဲာ်န့ၣ်နီၤ သ့ၣ်က့ဝၣ်ကဘၣ်ဒီဂၤ အိၣ်ညါလၢတၢ်ဖးလၢ်န့ၣ် ကၠိဖိ တၢ်သူဖိတဒုအတၢ်စံၣ်အိၣ်ခူသူၣ်လၢသ့ၣ်ကပၤမး သ့ၣ်ဖးဒိၣ်ကပၤဖဲကလံၤမုၢ်အူန့ၣ်ဖျိလၢကၠီၣ်နီၤ. အိၣ်လၢသ့ၣ်ကိးပူၤလီၤဟဲထီၣ်လံ. ဟးဃုကွၢ်ကၠီၣ်မဲာ်လီၤ လဲၤထံၣ်ကၠီၣ်မဲာ်လီၤ လဲၤကိးကဆၢထၢၣ်ကၠီၣ်မဲာ်နီၤ. ပျဲတုၤကၠီၣ်မဲာ်ကၠီၣ်ထီၣ်မဲာ်ဒ် ဟ့ ဒီးယထံကျိဖိတဘိအိၣ်ဖျိတဲဝဲ တၢ်မၤဒ်ယက့ၤလၢဟံၣ်ဘၣ်လၢၤဘၣ်လံဖဲန့ၣ်နီၤ. ဖဲန့ၣ်အခါန့ၣ် အဝဲသ့ၣ်န့ၣ်နီၤ ကွၢ်လီၤသးမဲာ်တသ့ၣ်ညါဘၣ်ကဘၣ်မၤယါလဲၣ်. ကွၢ်လၢတၢ်ကပိာ်ကပၤဒီးသ့ၣ်ထူၣ်သ့ၣ်တဖၣ်ကၢ်လၢကၠီၣ် တၢ်အိၣ်ညါလံၤကၠီၣ်သးထံကျိတဘိန့ၣ် တၢ်ကဲထီၣ်လၢမနုၤလဲၣ်မးတသ့ၣ်ညါဘၣ်. ကၠီၣ်မဲာ်မၤတဘၣ် လဲၣ်ဂ့ၤဒ်လဲၣ်ဒီး ကဘၣ်လဲၤထီၣ်ယဲတပၤလီၤတဲဝဲ. အဃိန့ၣ်ဖဲန့ၣ် အဝဲဟးလူၤဃုကိးဝဲဒၣ်တၢ်မၤစၢၤလၢလၢပၤ ဒီးခီဖျိလၢကလံၤမုၢ်အူဒၣ်ယဲအဃိန့ၣ်နီၤ ဖဲန့ၣ်အခါဒီးတကးဖုဘိဝါအိၣ်တဒူၣ်နီၤ ဒီးတကးသ့ၣ်တဖၣ်အံၤ အယူၤသ့နၤဧၢ အိၣ်ဒီးမဲဖးထီဘျီန့ၣ်နီၤ အဝဲသ့ၣ်န့ၣ်ဆဲးသးဒ်သိးပှၤအဂ့ၤန့ၣ်လီၤ. အဝဲသ့ၣ်ယူၤလၢတၢ်ဖၢကိၣ်လီၤဟဲကွၢ်ဝဲဒၣ်နီၤ ဟဲစးဝဲဒၣ်လံ မ့ၢ်ပဘၣ်မၤစၢၤဝဲအိၣ်တဂၤဂၤယဲဧါနီၤ. ဖဲန့ၣ်အခါဘၣ်လၢကၠီၣ်မဲာ်ကွၢ်ဒီးတၢ်ဖၢကိၣ်ထံၣ်လၢဒီးတကးသ့ၣ်တဖၣ်န့ၣ် ယူၤတၢ်ဝဲတထံၣ်ဘၣ်ဒီးတကးနီတဘျီ ဆိကမိၣ်ဝဲဒၣ်လၢပှၤကညီယိယိဖိယဲန့ၣ်လီၤနီၤ. ဝံၤလီၤန့ၣ် ကိးကၠိဝဲဒၣ်လံနၤဧၢ, မၤစၢၤယဲ မၤစၢၤယဲနီၤ, မ့ၢ်လၢဒီးတကးဒိၣ်တၢ်ဟးလူၤဃုအီၣ်ဆၣ်နီၤ. ဒီးသကိးအိၣ်ဝဲဒၣ်သၢဂၤလွံၢ်ဂၤ ဒီးတကးဒိၣ်နီၤ မဲဖးထီန့ၣ် ထံၣ်ဝဲဒၣ်ဒ်အံၤဘၣ်ပိာ်လီၤဝဲဒ်အီၣ်ဘၣ်လံ ဆိကမိၣ်ဝဲဒၣ်နီၤ. အဃိန့ၣ် အဝဲဟဲလီၤလၢကၠီၣ်မဲာ်အိၣ်ဒီး ဖဲန့ၣ်အခါတၢ်သူဖိတဒုန့ၣ်နီၤ အဝဲလဲၤလၢတၢ်ကပိာ်ကပၤဟးဃုနၢတၢ်န့ၣ်လီၤ. ဒီးတကးန့ၣ်တထံၣ်ဒံးဘၣ် ကၠိဖိ ဒီးတကးန့ၣ် ဟဲလီၤလၢကၠီၣ်မဲာ်အိၣ်ဒီးစံးဝဲဒၣ်, ဖိဒိၣ်ခွါဘၣ်မၤစၢၤနၤဒ်လဲၣ်တဲဝဲ. ဖဲန့ၣ်ကၠီၣ်မဲာ်တဲဝဲတံၤဧၢနီၤ မၤစၢၤယၤဒ် ယအဲၣ်ဒိးသ့ၣ်ညါထံကျိန့ၣ်ကဲအိၣ်ဖဲလဲၣ်တဲဝဲ ထံကျိတဘိအံၤအလဲၤဒီးဖဲလဲၣ်တဲဝဲ. ဘၣ်မနုၤဃိလဲၣ်န့ၣ် ဖဲမုၢ်ဂီၤဒီးထံကျိအိၣ်ဒံးကလံၤမုၢ်ဟဲဝဲဒီးထံကျိလီၤမၢ်လၢာ်ကၠီတဲဝဲ. ဒီးဒီးတကးဖုပှၢ်စံး ဒီးနကလဲၤဖျီ ဒီးယက့ၤလၢဟံၣ်တဲဝဲ နဟံၣ်အိၣ်ဖျီ ယဟံၣ်န့ၣ်အိၣ်လၢန့ၣ်တရၣ်အိၣ်ဒီးကစၢၢ်သၢလူၢ်အကဆိး ကစၢၢ်သၢလူၢ်ထံဃီဒီးတကးလဲၤဟးဘူးဘၣ်ယဲ. ဒီးကးတဲအီၤ နဟံၣ်အိၣ်လၢန့ၣ်အီၤ မ့ၢ်ယဲန့ၣ် ယကလဲၤဆှၢနၤဒၣ်ဝဲဘၣ်ပိာ်လီၤ ပကလဲၤဖဲန့ၣ်ဘၣ်ကျဲအံၤနီၤတဲဝဲ. ဖဲန့ၣ်အခါ ဒီးတကးသကိးလၢဝဲခံဂၤ ဖဲအဝဲဟးလူၤကွၢ်တၢ်ဃိတၢ်ဃၢၤ မ့ၢ်ဘၣ်မၤစၢၤပှၤအိၣ်အံၤအခါန့ၣ် အဝဲလဲၤထံၣ်ဝဲဒၣ်လၢ ပဒဲဖိတဒု ဒီးကြဲၢ်ဖိတဒု စံၣ်အိၣ်ခူသူၣ်လၢတၢ်ကပိာ်လၢပူၤယဲသ့ၣ်ဒ့သ့ၣ်တဖၣ်န့ၣ်ကျါန့ၣ် သ့ၣ်ဒ့လီၤကျံၤဘၣ်အီၤ ဒီးတကးသကိးခံဂၤန့ၣ်နီၤ လဲၤကၠီၤထီၣ်ဝဲလၢတရၣ်ပှၤ လၢပထံၣ်ဝဲဒၣ်ကြဲၢ်ဖိတဒု ဒီးပဒဲဖိတဒု ပမၤစၢၤလံနၤဧၢ. ပဒဲဖိဒီးကြဲၢ်ဖိန့ၣ်ကွၢ်ထီၣ်မဲာ်လီၤ အါ ဆိကမိၣ်ဝဲမၤစၢၤလံ ဘၣ်ဃးဘၣ်. ဒီးတကးအါထီၣ်ပသ့ၣ်ဒီးကအိၣ်ဖးလဲၢ်လီၤန့ၣ် အီၣ်သံသိပသ့ၣ်ဒီးပဒဲတဒု ဒီးကြဲးတဒုန့ၣ်လၢ ကၠီၣ်မဲာ်မဲာ်ညါဒီး ကၠီၣ်မဲာ်န့ၣ် ဆိကမိၣ်ထံဧါလံ, တပ့ၢ်လၢၤဘၣ်တၢ်မၤတခိၣ်အံၤဒုနီၤတဲဝဲ, ပှၤတဒူၣ်အံၤဒုဒီးတကးလံတဲဝဲ ဒီးတကးဒူၣ်ဒုကဘၣ်အီၣ်ယၤဒၣ်, ဖဲန့ၣ်အဝဲနီၣ်ဝဲလၢ ယဲအတၢ်သူဖိတဒုန့ၣ်နီၤ, အတၢ်သူဖိနၢတၢ်လၢကပီၤကျါန့ၣ်နီၤ, ဒီးတကးဖုဘှါတဒုန့ၣ် ဆိကမိၣ်ဝဲမ့ၢ်မၤအီၣ်ကၠီၣ်မဲာ်ဒုအီၣ်တညီဒံးဘၣ် ဘၣ်အီၣ်ဆိလၢအတၢ်သူဖိတဒုန့ၣ်နီၤ, လၢခံမးကအီၣ်ဝဲဒၣ်ကၠီၣ်မဲာ်, အဝဲကွၢ်ထံပသ့ၣ်ဒီးကၠီၣ်မဲာ်ဒူဒူလီၤန့ၣ်တဲဝဲ ကၠီၣ်မဲာ်နတဲယၤဒ် ယနၢဘၣ်တၢ်ကၠိတမံၤတဲဝဲ လီၤဂာ်လၢတၢ်သူအကၠိ, နတၢ်သူအိၣ်ဖဲလဲၣ်, ကၠီၣ်မဲာ်ဒုဆိကမိၣ်ဝဲဒၣ်သးဘုဒုးနဲၣ်ပၠးနၤဒု, နသုအီၣ်ယတၢ်သူတီတီနီၤ, ကၠီၣ်မဲာ်တဒုးနဲၣ်ပၠးအီၤဘၣ်နီၤ, ကၠီၣ်မဲာ်န့ၣ်ကွၢ်တၢ်လၢတၢ်ကပၤယဲထံဃီ အဝဲကျ့ၣ်အီၤဒၣ်ယဲထံဃီမၤလီၤ, ဒီးတကးဖုဘှါဒုသ့ၣ်ညါဒီးကွၢ်တၢ်တၢ် အံၤ နလဲၤကွၢ်လၢကပီၤကျါဒံး, ဖဲန့ၣ်အခါလီၤဂာ်လၢတၢ်သူဖိတဒုကသ့ၣ်ညါလိာ်သးန့ၣ်လီၤနီၤ, တၢ်ဘၣ်မနုၤလဲၣ်ထံၣ်ဝဲဒၣ်လၢဒီးတကးအီၣ်ပသ့ၣ်ဒီးပဒဲဒီးကြဲးလၢမဲာ်ညါ, တၢ်သူဖိကံၢ်ခူသူၣ်, ဖဲအဝဲသ့ၣ်ကလဲၤထုးထီၣ်တၢ်သူဖိအခါန့ၣ်နီၤ ကၠီၣ်မဲာ်န့ၣ်မၤယါလီၤ, ကၠီၣ်မဲာ်ဟံးထီၣ်ပသ့ၣ်တသ့ၣ်ကတကုာ်သဲးပသ့ၣ်ဒီး ဒီးတကးဖုဘှါတဂၤန့ၣ် အခိၣ်သၣ်ဃံဘၣ်အူသးထံဃီန့ၣ်နီၤ, ဒီးတကးဖုဘှါတဂၤရ့သးဖဲန့ၣ်နီၤ ဝံၤလီၤန့ၣ် ကိးထီၣ်ဝဲဒၣ်, တၢ်သူဖိ တၢ်သူဖိဟဲကံၣ်လံအိၣ်တဲဝဲ, တၢ်သူဖိန့ၣ်ဟဲကံၣ်အီၤလီၤ အဝဲသ့ၣ်ခံဂၤန့ၣ်ကံၣ်လံနီၤ ကံၣ်လီၤန့ၣ် ဒီးတကးန့ၣ်တၢ်ယူၤသ့ဧါ, အဝဲသ့ၣ်ခံဂၤကံၣ်ညါလၢသ့ၣ်ကျါဝၣ်ကျါဖဲန့ၣ်ဧါနီၤ သ့ၣ်ကၢ်ဝၣ်ကၢ်သ့ၣ်တဖၣ်န့ၣ်အကျါန့ၣ်နီၤ ဒီးတကးဒုးဝၣ်လီၤတညီလီၤ ဒီးတကးယူၤလၢတၢ်ဖီခိၣ်န့ၣ်ဒၣ်, ကၠီၣ်မဲာ် ကၠီၣ်မဲာ်နတလိၣ်ကံၣ်လၢၤဘၣ်နီၤ ဒ်လဲၣ်ဒ်လဲၣ်အံၤ နတၢ်သူန့ၣ်ကဘၣ်ကဲထီၣ်လၢပဆါအီၣ်န့ၣ်လီၤ. လူၤမၤဆဲးဝဲညါပှၤ, ကၠီၣ်မဲာ်ဒ်တဲဝဲဒၣ်ဖုတလၢ်ဧၢ ယတအဲၣ်ဒိးကဲနဆါအီၣ်ဘၣ်နီၤ, ယမ့ၢ်ဘၣ်သံယကသံဒၣ်ဝဲ ခဲက့ၤယကဘၣ်က့ၤလၢဟံၣ်တဲဝဲ, မၤကီမၤခဲဘၣ်ဆိ, ဒီးတကးဒုးတဟ့ၣ်ဆူ, ဒီးတကးတဲဝဲဒၣ်, ဒ်လဲၣ်ဒ်လဲၣ်နဘၣ်ကဲထီၣ်ယဆါအီၣ်, ဖဲန့ၣ်ဒီးတကးသၢဒုအံၤ, လူၤပိာ်ခံညါဘိၣ်ကချုးလံနီၤ, ဖဲန့ၣ်အခါ, ကၠီၣ်မဲာ်ကွၢ်ဝဲဒၣ်လၢတၢ်မဲာ်ညါန့ၣ် အဝဲထံၣ်ဝဲဒၣ်လၢတၢ်ဒံးဖးလဲၢ်ခံဘ့ၣ်, အဝဲဆိကမိၣ်ဒၣ်မ့ၢ်ဒုးဒံးလၢယကလဲၤလၢအအိၣ်ထံနီၤ, အဃိန့ၣ်, ကၠီၣ်မဲာ်တဲဝဲဒၣ်တၢ်သူဖိဟဲကံၣ်ကျဲလၢတဘိအံၤ အဝဲသ့ၣ်လဲၤကံၣ်ဝဲဒၣ်လၢတၢ်ဒံး တၢ်ဒံးတခါန့ၣ် အကဲဝဲဒၣ်လၢမုၢ်ဃါမုၢ်ဖိသ့ၣ်တဖၣ်န့ၣ်အဒံးနၤ, ဖဲန့ၣ်အခါမုၢ်ဃါမုၢ်ဖိဖးဒိၣ်တဂၤနီၤ ဒီးဒံးဖးလဲၢ်ခံဘ့ၣ်အဝဲဆူၣ်နီၤ, လၢတၢ်ပျီကပၤန့ၣ်နီၤ ဖဲကၠီၣ်မဲာ်ဒီးတၢ်သူဖိလဲၤတုၤအခါန့ၣ် မုၢ်ဃါမုၢ်ဃါအသးဒီးဒံးဒ်အံၤအံၤ ကၠီၣ်မဲာ်တထံၣ်ပူၤဘၣ်မုၢ်ဃါမုၢ်နီတဘျီ, ဝီလီၤထံဂၤကစၢ်န့ၣ် ဖုးဘၣ်မၤသးလီၤ ကက့ၤစံၣ်အီၤဒီးက့ၤစံၣ်တချုး မ့ၢ်က့ၤစံၣ်ဒီးဒိဒီး တိဝဲဒၣ်ဒီးတကးမ့ၢ်လဲၤယဲဒီး တိဒီးမုၢ်ဃါမုၢ်ဒ်တၢ်မၤတခိၣ်ကျဲကတၢၢ်လံနီၤ, ဖဲန့ၣ်အခါမုၢ်ဃါမုၢ်န့ၣ်တဲအီၤတလိၣ်ပျံၤယၤတဂ့ၤနီၤ, ယၤန့ၣ်ယကဲမုၢ်ဃါမုၢ်လီၤ ယတကဲဒီးတကးဘၣ်, ပှၢ်ဖဲန့ၣ် မၤယါလီၤ, ကၠီၣ်မဲာ်န့ၣ်တူၢ်ဘၣ်တၢ်မုာ်တဆံးဘၣ်တြီ တၢ်ဘျုးတဆံးဘၣ် မုၢ်ဃါမုၢ်ဧၢ မၤစၢၤယၤယခဲခဲန့ၣ်တြီ ဒီးတကးအိၣ်ဝဲဒၣ်သၢဒုလူၤအီၣ်ယၤနီၤ, ပှၢ်ဖဲန့ၣ်မၤယါလီၤ, မုၢ်ဃါမုၢ်ဒီး အသကိးလၢအဂုၤအဂၤသ့ၣ်တဖၣ်န့ၣ် တဲဝဲဒၣ်တလိၣ်ကိၢ်တဂ့ၤ, ပကမၤစၢၤနၤဒၣ်ဝဲ ဒီးတကးသ့ၣ်တဖၣ်န့ၣ်န့ၣ် ဟးအီၣ်ဒီးကဲကိးနံၣ်ဒဲးန့ၣ်လီၤ. ကလံၤမုၢ်မ့ၢ်လီၤဝဲဒၣ်တၢ်လီၢ်တတီၤဂ့ၤတီၤဂ့ၤန့ၣ် အဝဲသ့ၣ်ကဟဲယူၤဝဲဒၣ်လီၤ. အထံၣ်တၢ်မနုၤလဲၣ်န့ၣ် ကအီၣ်ဝဲဒၣ်ကိးမံၤဒဲး. ကၠီၣ်မဲာ်တဲဖုတလၢ်, ယဆိကမိၣ်သးလၢကဟဲမၤစၢၤဝဲဒီး အဃိန့ၣ် ယဃ့ဝဲဒၣ်တၢ်မၤစၢၤလၢအဝဲသ့ၣ်အိၣ်ဘၣ်ဃးဘၣ်တဲဝဲ. ဒ်သိးနတဲန့ၣ်လီၤ အီၣ်သံသိပသ့ၣ်ဒီးပဒဲဒီးကြဲၢ်လၢယမဲာ်ညါန့ၣ် ယထံၣ်ယပျံၤညါတဲဝဲ. ဖဲန့ၣ်အခါန့ၣ် မုၢ်ဃါမုၢ်သ့ၣ်တဖၣ်အံၤန့ၣ်နီၤ, အဝဲသ့ၣ်န့ၣ်ကွၢ်ထွဲဝဲဒၣ် အဝဲသ့ၣ်ဆၣ်ဖိကီၢ်ဖိဖဲန့ၣ်နီၤ ကျီၢ်ပနၢ်မဒုၣ်အအိၣ်ဒီဒူၣ်ဒီထၢလၢစံာ်ပျီပူၤန့ၣ်, ဒီးသးအုးဝဲဒၣ်လၢဒီးတကးန့ၣ် ကအီၣ်ဝဲသ့ၣ်တၢ် ဒီးဖဲန့ၣ်အခါစးထီၣ်ဖဲကလံၤမုၢ်ဟဲဝံၤအလီၢ်ခံဘျီန့ၣ်နီၤ အဝဲသ့ၣ်ကျီၢ်ပနၢ်မဒုၣ်လၢအဝဲသ့ၣ်ဘုၣ်ဝဲသ့ၣ်တဖၣ်လီၤမၢ်လဲၤကၠီၣ်လဲၤအိၣ်တၢ်လီၢ်ဖဲလဲၣ်တသ့ၣ်ညါဘၣ်. ဒီးခဲကဲအဝဲသ့ၣ်ဟးဃုဝဲဒၣ်အဃိန့ၣ် ဟဲတိလိာ်သးဒီးကၠီၣ်မဲာ်န့ၣ်လီၤနီၤ. ဖဲန့ၣ် အဝဲစံးဝဲဒၣ်ကၠီၣ်မဲာ်အဂ့ၢ်အကျိၤဒီးကၠီၣ်မဲာ်န့ၣ်တဲပၠးဒ်ပှၤမုၢ်ဃါမုၢ်သ့ၣ်တဖၣ်အံၤကနၣ်ဒီးသးဘၣ်ဒိရၣ်နီၤ. ဝံၤလၢအဝဲက့ၤစံးကဒါအံၤဝဲဒၣ်မုၢ်ဃါမုၢ်ဒီးအသကိးခံဂၤန့ၣ်နီၤ. ဖဲန့ၣ်တဲဝဲဒၣ်အီၤ, ပှၤန့ၣ်ဝဲ ပအိၣ်ဖဲဖဲအံၤန့ၣ်နီၤ ပမူပဒါန့ၣ် ပကွၢ်ထွဲဝဲဒၣ်နီၤ, ပနၢ်ဖိကျီၢ်ဖိဒီးပဆၣ်ဖိကီၢ်ဖိသ့ၣ်တဖၣ်အံၤ ပဟးဒုးအီၣ်ဆၣ်တတီတီ, သနာ်က့ကလံၤမုၢ်ဟဲဘျီလီၤမၢ်သဒၣ်ဝံၤအလၢာ်ကၠီ ပတသ့ၣ်ညါဘၣ်ကဘၣ်လဲၤဖဲလဲၣ်နီၤ တဲဝဲဒၣ်. ပှၤ ကၠီၣ်မဲာ်န့ၣ်တဲဝဲဒၣ်မုၢ်ဃါမုၢ် မ့ၢ်ယန့ၣ်မၤစၢၤအံၤ, ယမ့ၢ်မၤစၢၤနၤန့ၣ် နလဲၤဆှၢယၤတုၤလၢယဟံၣ်သ့ဧါနီၤ တဲဝဲဒၣ်မုၢ်ဃါမုၢ်န့ၣ်လီၤ. မုၢ်ဃါမုၢ်တဲဝဲဒၣ်, ဒီးနဟံၣ်န့ၣ်အိၣ်ဖဲလဲၣ်, ဒီးယဟံၣ်န့ၣ်အိၣ်ဝဲဒၣ်လၢကစၢၢ်သၢလူၢ်အခီၣ်ထံးမးတဲဝဲ. မုၢ်ဃါမုၢ်တဲအီၤ ကစၢၢ်သၢလူၢ်အခီၣ်ထံးအီၤ ဒီးတၢ်လီၢ်တတီၤန့ၣ် ဘၣ်သ့ၣ်သ့ၣ်ပလဲၤတတုၤဘၣ်တဘၣ် ပတလဲၤကျဲန့ၣ်ပာ်ဘၣ်. မ့ၢ်ယန့ၣ်မၤစၢၤအံၤ, နဃုဆိန့ၢ်ယၤ ယကျီၢ်ယပနၢ်သ့ၣ်တဖၣ်အံၤအိၣ်တၢ်လီၢ်ဖဲလဲၣ်, နမၤစၢၤမ့ၢ်သ့န့ၣ် ယကမၤစၢၤနၤဒၣ်ဝဲ. ဝၢ်တဘျီညါ ကၠီၤမဲာ်သးခုလံနၤ, ကၠီၤမဲာ်တဲဝဲဒၣ်, လံ ယတၤသူဖိတဒုယဲ အနၢတၢ်သ့ရၣ်တဲဝဲ, နၢတၢ်သ့ကတၢၢ်လီၤ. လၢအပူၤဝံၤန့ၣ် ဟးလူၤနၢန့ၢ်အတၢ်အီၣ်တၢ်အီညါ ဟဲကၠီၤအီၣ်က့ၤယၤနီၤ, ယဆိကမိၣ်ဒုး နီၢ်ကျီၢ်နီၢ်ပနၢ်သ့ၣ်တဖၣ်န့ၣ်န့ၣ် အဆူၣ်အိၣ်ယၤနီၤ အကၠိအိၣ်ယၤဒုးနၢအီၤဒီး ဘၣ်သ့ၣ်သ့ၣ်ဟးလူၤဃုနၢဝဲဒၣ်ဘၣ်လီၤ. ပှၤမ့မ့ၢ်လၢမုၢ်ဃါမုၢ်အခိၣ်ဒိၣ်တဂၤန့ၣ်ဒီး ကွၢ်ပသ့ၣ်ဒံးဖိၣ်ဃဲမဲာ်လီၤ တဲဝဲဒၣ် ဖိၣ်ဃဲနတဲ, ဖိၣ်ဃဲဝဲလဲၣ် ကၠီၤမဲာ်မဲာ်လီၤ တဲဝဲဒၣ် ကၠီၤမဲာ် နတဲယၤနီၢ်ကီၢ်နီၤ မ့ၢ်တနီၢ်ကီၢ်ဘၣ်ဒီး ယကမၤသံနၤအီၤ. ကၠီၤမဲာ်တဲဝဲဒၣ် နၤအီၣ်ယၤအီၣ် တဲဝဲဒၣ် ယတၤသူတဒုန့ၣ် အကျၢၤက့ၤမး. ဖဲန့ၣ်နီၤ မုၢ်ဃါမုၢ်ဟဲကၠီၤဝဲဒၣ် အကျီၢ်ပနၢ်လၢအဝဲသ့ၣ်ဘုၣ်ဝဲဒၣ် ကွၢ်ဝဲဒၣ်န့ၣ် အကၠိလီၤန့ၣ်နီၤ ဒုးနၢဝဲဒၣ်မနုၤလီၤ. ဒုးနၢဝဲဒၣ်တၤသူဖိတဒုဒီး တၤသူဖိနၢဝဲလီၤန့ၣ်နီၤ ကၠီၤမဲာ်တဲ တၤသူဖိလူၤဃုဒံး လူၤဃုဒံးနီၤ. ဖဲန့ၣ်တၤသူဖိန့ၣ် လဲၤစံၣ်ထီၣ်ဝဲဒၣ်လၢမုၢ်ထီၣ်တပၤန့ၣ်လီၤ. မ့မ့ၢ်လၢမုၢ်ဃါမုၢ်သ့ၣ်တဖၣ်န့ၣ် စံၣ်ပိာ်ဝဲဒၣ်တၤသူခံ ဖိၣ်ဃဲစ့ၢ်ကီး စံၣ်ပိာ်လီၤန့ၣ် အဝဲသ့ၣ်လဲၤလံနီၤ ဖဲလီၤဂာ်ဝဲဒၣ်လၢ တၤသူဖိတဒုန့ၣ်နၢဘၣ်ဝဲဒၣ်အကၠိန့ၣ်လီၤ. ဘၣ်ဆၣ်ဒီးဖဲအဝဲသ့ၣ်ကလဲၤဝဲဒၣ်တတုၤလၢ ကတုၤဝဲဒၣ်လၢတၢ်ပျီဖးလဲၢ်အခါန့ၣ်နီၤ တၤသူဖိတဒုလဲၤထံၣ်ဝဲဒၣ်လၢ ကျီၢ်အဘ့ၣ်တက့ၢ်နီၤ လီၤတဲာ်ဝဲဒၣ်တၢ်ဖီလာ် ဘျီလဲၤနၢဝဲဒၣ်တဲဝဲဒၣ် အံၤမ့ၢ်တၢ်တခါအံၤလီၤနီၤ. ပှၤမ့ၢ်လၢမုၢ်ဃါမုၢ်သ့ၣ်တဖၣ်အံၤ ပှံၢ်ထီၣ်တၢ်လံနၤဧၢ တဲဝဲဒၣ် ကၠီၤမဲာ် နတၢ်အံၤယၤလဲၣ် နတဲဝဲဒၣ်နတၤသူဖိတဒုအကျၢၤတမ့ၢ်အီၤ နကွၢ်တၢ်အံၤဒ် ဟးလူၤနၢတၢ်ဝံၤ ဟဲဟ့ၣ်ပှၤအဘ့ၣ်တက့ၢ်လၢတဲဝဲ. ဖဲန့ၣ် ဖဲအဝဲသ့ၣ်တဲအါလိာ်သးအခါန့ၣ်နီၤ တၤသူဖိတဒုလဲၤကွၢ်ဒီးစံာ်ပျီပူၤဒီး ပှၤ အဝဲပဒိးပဒ့ၣ်ဒၣ်ကိးပသူလီၤကလုၢ်ဖးဒိၣ်လီၤန့ၣ်နီၤ. မုၢ်ဃါမုၢ်သ့ၣ်တဖၣ်န့ၣ် နၢ်ဟူလီၤန့ၣ် ကရီဟဲစံၣ်လီၤနီၤ. ဖဲန့ၣ်ကၠီၤမဲာ်စ့ၢ်ကီးဟဲစံၣ်န့ၣ်လီၤ. ကွၢ်လၢစံာ်ပျီ မုၢ်ဃါမုၢ်အကျီၢ်ပနၢ်လၢအဝဲသ့ၣ်ဘုၣ်သ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်ဝဲအံၤနီၤ. ဒီးဖဲန့ၣ်အခါအဝဲသ့ၣ်ကွၢ်ဒီးထံၣ်ဝဲဒၣ်လၢ ဒီးတကးန့ၣ်အိၣ်လၢကျီၢ်ပနၢ်သ့ၣ်တဖၣ်န့ၣ်အကျါဒီးအီၣ်ဝဲနၤဧၢ. ဖဲမုၢ်ဃါမုၢ်န့ၣ် တသ့ၣ်ညါဘၣ်ကဘၣ်မၤယါလဲၣ်နီၤ. မုၢ်ဃါမုၢ်တဲဝဲဒၣ် ကၠီၤမဲာ် ကၠီၤမဲာ် ကၠီၤမဲာ်, ခဲခဲအံၤန့ၣ် တဲဝဲဒၣ် ဒီးတကးလၢအလူၤအီၣ်ဒုသၢဒုန့ၣ် အိၣ်လၢပကျီၢ်ပနၢ်သ့ၣ်တဖၣ်န့ၣ်အကျါဒီးအီၣ်န့ၣ်လီၤ. အဃိန့ၣ် ခဲခဲအံၤပကွၢ်ဝဲသ့ၣ်တဖျါဘၣ် မ့ၢ်အအိၣ်ဖျဲၣ်တတီၤလဲၣ်. ဘၣ်မနုၤဃိလဲၣ်န့ၣ် ပတအဲၣ်ဒိးလၢပကျီၢ်ပနၢ်သ့ၣ်တဖၣ်န့ၣ် နၢ်ဟူပကလုၢ်လီၤန့ၣ် စံၣ်လၢအံၤလၢဘၣ်ဘၣ်နီၤ, ဟးစံၣ်တမှံၤန့ၣ်ဘၣ်. မၤကဲကဲအံၤ, နလဲၤဝဲဒၣ်လၢ နထံၣ်အနဲၣ်ကၠိဝဲဒၣ်နီၤ လၢကျီၢ်သ့ၣ်တဖၣ်န့ၣ်အကျါလီၤန့ၣ်နီၤ, နလဲၤကိးပသူထီၣ်လၢနကလုၢ်ဖးဒိၣ်ဒံး, ယဆိကမိၣ်ဒီး ဒီးတကးသ့ၣ်တဖၣ်န့ၣ် မ့ၢ်နၢ်ဟူနကလုၢ်န့ၣ် ကဟဲထီၣ်လၢနအိၣ်န့ၣ်လီၤ. ခဲကဲဝဲသ့ၣ်စံၣ်အိၣ်ခူသူၣ်ဖဲလဲၣ်တတီၤလဲၣ်တသ့ၣ်ညါဘၣ်နီၤ. အဝဲသ့ၣ်အိၣ်လၢကျီၢ်ကပၤကျီၢ်ကျါလၢနီၢ်ကျါန့ၣ်လီၤ, တၢ်ပျီဖးလဲၢ်နီၤ. ကၠီၤမဲာ်ဒၣ်တၢ်ကဲဝဲညီလၢပျံၤတၢ်သ့ မၢဝဲလၢလဲၤကိးလီၤထွံၣ်သံဝဲနီၤ. ဖဲန့ၣ်ဂၤတၤသူဖိတဒုကွၢ်ထီၣ်မဲာ်တဲဝဲ လဲၤအီၤ လဲၤအီၤ ယကလဲၤစၢၤနၤဒၣ်ဝဲနီၤ. အဃိန့ၣ် အဝဲသ့ၣ်ပိာ်လိာ်သးခံဒီးလဲၤထီၣ်လၢကျီၢ်သ့ၣ်တဖၣ်န့ၣ်အကျါဒီး ကၠီၤမဲာ်န့ၣ် သီသီခါဝဲကိးပသူတဘူၣ်ဘၣ်. သးဝဲဒၣ်လၢမ့ၢ်ကိးပသူတထံၣ်ဃီန့ၣ် ဒီးတကးဖုပှၢ်သၢဒုန့ၣ် မ့ၢ်နၢ်ဟူန့ၣ် ဟဲအီၣ်ဝဲသ့ၣ်လံနီၤ. အဃိန့ၣ်မၤဘၣ်, အဝဲဘၣ်ကိးပသူထီၣ်ဝဲဒၣ်ဒ်သိးဒီး မုၢ်ဃါမုၢ်သ့ၣ်တဖၣ်န့ၣ်တဲအီၤအသိးန့ၣ်လီၤနီၤ. ကၠီၤမဲာ်န့ၣ်ကိးပသူဝဲလၢကလုၢ်ဖးဒိၣ်ထံဃီ ဒီးတကးသ့ၣ်တဖၣ်နၢ်ဟူလီၤန့ၣ် ဟဲအီၣ်ဝဲဒၣ်လၢကၠီၤမဲာ်အိၣ်လီၤ တဲဝဲဒၣ် အီ လီၢ်ခၢဝဲနၤလီၤမၢလၢညါတဘျီပလူၤအီၣ်နၤတချုးဘၣ်နၤ ကၠီၤမဲာ်မ့ၢ်ဧါ. ကၠီၤမဲာ်န့ၣ် ကျဲကျးလီၤခိၣ်လီၤတဲအါတဘူၣ်နီၤ. ဖဲဒီးတကးသ့ၣ်တဖၣ်အံၤဝဲတ့ၢ်အီၤဒီးကအီၣ်အခါန့ၣ်နီၤ မုၢ်ဃါမုၢ်သ့ၣ်တဖၣ်အံၤမၤယါလီၤ. ထုးထီၣ်ဝဲဒၣ်သကိးနီၤ တၢ်သ့တၢ်ဘၣ်လီၤ ဒီးလၢကပြုၢ်ကပြီၤသ့ၣ်တဖၣ်န့ၣ် လူၤကျီဝဲဒၣ်ဒီးတကးသ့ၣ်တဖၣ်အံၤနီၤ. ဖဲန့ၣ်အခါဒီးတကးန့ၣ် အိၣ်ဃိမၤဘၣ်နီၤ ဘၣ်စံၣ်ကွံာ်ဝဲဒၣ်န့ၣ်. ဖဲန့ၣ်မုၢ်ဃါမုၢ်လူၤသဲးသ့ၣ်ဒီးတကး ဒီးတကးသၢဒုန့ၣ် ဆိကမိၣ်ဒၣ်ဘၣ်ဒီးမုၢ်ဃါမုၢ်ဖှီဒီဒီး ပလီၤကရဲဒၣ်ဟီနီၤ. ဒီးဖဲန့ၣ်အဝဲအိၣ်ဝဲဒၣ်သၢဒုနီၤ လီၢ်ခံဒုစံၣ်တပူၤဘၣ်ဝဲဒၣ်ဒီး မုၢ်ဃါမုၢ်လၢဝဲတဂၤအဒီထံဃီန့ၣ် အမိၢ်ပှၢ်န့ၣ် ပိာ်ထီၣ်ထံဃီန့ၣ် ကပီၤထီၣ်လီၤမၢ်ကွံာ်ဒၣ်ဖဲန့ၣ်လီၤ. ကၠီၤမဲာ်န့ၣ်ကၠီၤထံသးလၢ တဲဝဲဒၣ် ယတၢ်အိၣ်မူပူၤ ယတထံၣ်ဘၣ်ဒၣ်ကဲအံၤနီတဘျီမၢ်, အံၤန့ၣ်ကဲဝဲဒၣ်တတၢၢ်တဘျီလီၤနီၤ, အဝဲစးထီၣ်ပျံၤဝဲယဲ. ဖဲန့ၣ် မုၢ်ဃါမုၢ်န့ၣ်တဲအီၤ ကၠီၤမဲာ်ဧၢနီၤ, ခီဖျိလၢနမၤစၢၤပှၤအဃိန့ၣ် ပကလဲၤဆှၢနၤတကုာ်တဲဝဲ, သနာ်က့ပလဲၤဆှၢနၤလၢတုၤတသ့ဘၣ်, ပကဘၣ်လဲၤကျဲလၢအဂၤတဘိယဲတဲဝဲ. အဃိန့ၣ် ပိာ်လိာ်သးခံလီၤလဲၤလံနီၤ. လဲၤန့ၣ်ဘူးကတုၤလၢကၠီၤမဲာ်ဟံၣ်လံနီၤ, ဖဲန့ၣ် အဝဲသ့ၣ်ကွၢ်ကၠိဝဲဒၣ်မနုၤလဲၣ်, ကစၢၢ်သၢလူၢ်န့ၣ် အခိၣ်ကၠီၤဖျါလံနီၤ. ဖဲန့ၣ်မုၢ်ဃါမုၢ်ဖိအိၣ်ဒီးတဲဝဲ ကၠီၤမဲာ်လၢန့ၣ် နတဲဝဲဒၣ်ကစၢၢ်ခါန့ၣ်မ့ၢ်ဧါ. ကၠီၤမဲာ်ကွၢ်အီၤဒ် မ့ၢ်မ့ၢ်တဝဲ ယဟံၣ်န့ၣ်အိၣ်လၢန့ၣ်တပၤန့ၣ်လီၤ. OK မ့ၢ်ဧါန့ၣ်နက့ၤအီၤနီၤ ဝဲတဲဝဲ. မ့မ့ၢ်လၢ မုၢ်ဃါမုၢ်သ့ၣ်တဖၣ်အံၤ နီၣ်ထီၣ်ဝဲဒၣ်အကျီၢ်ပနၢ်လၢဝဲတပၤဒီး လဲၤဝဲလၢပှၢ်လၢဝဲတပၤန့ၣ်လီၤ. ဆၢဂ့ၤဆၢဝါဝဲဒၣ်ကၠီၤမဲာ်နီၤ တဲဝဲဒၣ် မ်နက့ၤတုၤလၢဟံၣ်ပူၤပူၤဖျဲးဖျဲးဒီး က့ၤတိလိာ်သးဒီးနဝဲၢ်နီၢ်နဝဲၢ်ကၠီဒီးနမိၢ်နီၤတဲဝဲ. ကၠီၤမဲာ်န့ၣ်တဲဝဲဒၣ် ဂ့ၤလံဂ့ၤလံ ဖဲန့ၣ်အဝဲသ့ၣ်ဘၣ်ဘၣ်လိာ်သးက့ၤ သနာ်က့ဘၣ်က့ၤတဘိးဝါနီၤ, နကွၢ်ကၠိဖျါသနာ်က့ဘၣ်က့ၤတဘျုးသီ. ဖဲအဝဲသ့ၣ်က့ၤမုၢ်ဘၣ်လီၤလီၤန့ၣ်နီၤ, ကၠီၤမဲန့ၣ်ဆ့ၣ်နီၤဝဲဒၣ်လၢအကပၤဒီး အနီၢ်ကစၢ်န့ၣ်မဲာ်ထံမဲာ်နိလီၤ. မ့မ့ၢ်လၢတၢ်သူဖိတဒုစ့ၢ်ကီးကန့ၣ်လီၤနီၤ, ဟဲမၤမလီၤ, ဟဲဆ့ၣ်နီၤဝဲဒၣ်လၢကၠီၤမဲကပၤဒီး အနီၢ်ကစၢ်စ့ၢ်ကီးမဲာ်ထံမဲာ်နိလီၤန့ၣ်လီၤနီၤ. ဖဲန့ၣ် ကၠီၤမဲန့ၣ်ကွၢ်လီၤဝဲဒၣ်တၢ်သူဖိဒီးတဲဝဲဒၣ် တၢ်သူဖိဧၢ, ခီဖျိလၢနဃိအဃိန့ၣ်နီၤ ဖဲန့ၣ်အဝဲဒုးနဲၣ်ပၠးဝဲဒၣ်နီၤ မၤပၠးဝဲဒၣ်, ယပၢ်သံ, ဒီးခဲခဲအံၤယမိၢ်, ယဝဲၢ်ကၠီယနီၢ် အဝဲသ့ၣ်န့ၣ်ဆိကမိၣ်ဝဲဒၣ်လၢယတၢ်ကမၣ်, ဒီးယကဘၣ်ဟံးမူဒါ, ဒီးယသူၣ်တမုာ်သးတမုာ်ဘၣ် တဲဝဲဒၣ်နီၤ. အဃိန့ၣ် ခဲခဲအံၤနကွၢ်သးမၤဒ် ယဘၣ်ဟးမှံဟးဖျိး ယဟးကျဲကမၣ်လၢကၠီ, သနာ်က့ယတပာ်ဒ့ၣ်ပာ်ကမၣ်နၤဘၣ်နီၤ, အစှၤကတၢၢ်နမၤစၢၤယၤယ့ၣ်, ဒီးနကဲဝဲဒၣ်တၢ်သူဖိတဒုလၢအဂ့ၤန့ၣ်လီၤ. တၢ်သူဖိတဒုစ့ၢ်ကီး ကွၢ်ထီၣ်ဝဲဒၣ်ကၠီၤပၤ, ကၠီၤမဲအမဲာ်ဒီးတဲဝဲဒၣ်ယၤလဲၣ်န့ၣ်, အဝဲတဲထီၣ်လၢထးခိၣ်လီၤနီၤ, မၤဝဲဒၣ်စုဒ့လီၤန့ၣ်နီၤ, အဝဲကွဲးလီၤဝဲဒၣ်လၢမဲာ်ခိၣ်မဒုအသ့ၣ်ညါဘၣ်နီၤ. ကၠီၤမဲန့ၣ်ကွၢ်လီၤဒီး အိၣ် အနီၢ်ကစၢ်န့ၣ်နီၤ, အိၣ်ဝဲဒၣ်ဒီးဟံၣ်ဖိဃီဖိ, သနာ်က့ခဲဟံၣ်ဖိဃီဖိန့ၣ် သံသဒၣ်ကွံာ်အီၤလၢကၠီလံနီၤ. အိၣ် ကၠီၤမဲသ့ၣ်ညါဝဲဒၣ်လၢအတၢ်သူဖိတဒုအံၤ အနီၢ်ကီၢ်န့ၣ် အဟံၣ်ဖိဃီဖိအိၣ်အံၤမးနီၤ. အမိၢ်ပၢ်အိၣ်ဒီးအမိၢ်ပၢ်သံသဒၣ်ကွံာ်အီၤလၢကၠီလံ. အဃိန့ၣ် အဝဲသ့ၣ်ဖီၣ်အုၣ်လိာ်သးဒီးမံဖဲန့ၣ်လီၤနီၤ. ဒီးလၢမုၢ်နၤခါ 12 နၣ်ရံၣ်န့ၣ် ကၠီၤမဲန့ၣ်နီၣ်ထီၣ်ဘၣ်ဝဲဒၣ်လၢအပၢ်. ဖဲန့ၣ်အခါန့ၣ်နီၤ, ဒ်သိးဒီးအတၢ်သူဖိတဒုအသူၣ်တဘၣ်ဖှီၣ်သးဖှီၣ်တဂ့ၤအဂီၢ် အဝဲကိးထီၣ်ဝဲဒၣ်တၢ်သူဒီးလဲၤဝဲဒၣ်လၢတၢ်ပျီပူၤန့ၣ် ဖဲန့ၣ်နၢ်ကိၢ်လံအိၣ်ဒီဒူၣ်ဒီထၢ. ကၠီၤမဲလဲၤတပျၢၤဝဲဒၣ်နီၣ်သ့ၣ်တဖၣ်ဒီး နၢ်ကိၢ်လံဟဲယူၤထီၣ်ညါန့ၣ် ပှၤမ့ၢ်လၢတၢ်သူဖိဒုကွၢ်ထီၣ်ညါတထံၣ်ဘၣ်နီတဘျီနီၤ. နီၢ်ကစၢ်န့ၣ် ပှၤတၢ်ဘၣ်မုာ်မးနီၤ. ဒီးလၢခံတဂီၤအဝဲသ့ၣ်န့ၣ်လဲၤတၢ်ဒီးလံ လဲၤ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  ဘိးကတုၤလၢကစၢၢ်သၢလူၢ်န့ၣ်လံနီၤ. ကွၢ်ဒီးဒ့ၣ်ယဒ့ၣ်ဘိးထီၣ် ဒ့ၣ်ယဒ့ၣ်ဘိးထီၣ်န့ၣ်လီၤနီၤ. ဖဲန့ၣ်အခါန့ၣ် ကၠီၤမဲန့ၣ်တဲဝဲဒၣ်, တနံၤညါအံၤဒုးပလဲၤတတုၤဒံးဘၣ် ဒီးပဘၣ်မံဖဲအံၤန့ၣ်လီၤနီၤ. အဃိန့ၣ် ပမၤတဘၣ်ဘၣ်, ပကမံဒီးလၢကျဲတီၤန့ၣ်လီၤ. ဒီးဆၢကတီၢ်ဖဲအဝဲသ့ၣ်မံအခါန့ၣ်နီၤ, ကၠီၤမဲန့ၣ်မံမီၢ်တၢ်နၤ, မံမီၢ်တၢ်မနုၤလီၤ. အဝဲမံမီၢ်ဘၣ်ဝဲဒၣ်လၢအပၢ်န့ၣ်ဟဲလၢအအိၣ်, လၢအတၢ်မံမီၢ်ပူၤန့ၣ် အပၢ်န့ၣ်ဟဲက့ၤကိး, တဲဝဲဒၣ် ဖိခွါကၠီၤမဲဧၢ, ဟဲဟဲဟဲပိာ်ပခံ, ဟဲပိာ်ပၢ်ခံ, တဲဝဲဒၣ်လၢအံၤ ဟံၣ်အိၣ်လၢအံၤ ပပၢ်ကက့ၤပၠးနၤကျဲလၢအဂၤတဘိ. ကၠီၤမဲန့ၣ်ပိာ်ထီၣ်ဝဲဒၣ်ပၢ်ခံဒီးနီၤ, အဝဲကွၢ်လီၤလီၢ်ခံကွၢ်ထွဲဝဲဒၣ်တၢ်သူဖိတဒုန့ၣ်, တၢ်သူဖိတဒုကွၢ်ထွဲဝဲဒၣ်ခံ တၢ်သူဖိမဲာ်ထံလီၤညါလၢဘီပာ်လိၤလၢဟီၣ်နီၤ. ကၠီၤမဲန့ၣ်တဲဝဲဒၣ်, တၢ်သူဖိဧၢနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဘျုးဒိၣ်မးလီၤ လၢနဟဲဆှၢယၤတုၤလၢကျဲအံၤ နကွၢ်လံ ယတိၢ်လိာ်သးဒီးယပၢ်လံနီၤ. ဖဲန့ၣ်အဝဲပိာ်ထီၣ်ဝဲဒၣ်အပၢ်ခံဒီး ဆိကမိၣ်ဝဲဒၣ်လၢကလဲၤပိာ်ဝဲဒၣ်အပၢ်ခံဒီးကက့ၤလၢဟံၣ်နီၤ. ဘၣ်ဃးဘၣ်ဖဲအဝဲပိာ်ထီၣ်ဝဲဒၣ်အပၢ်ခံအခါ အဝဲကွၢ်ဝဲဒၣ်အပၢ်ခီလီၢ်တဖျါ သ့ၣ်ညါဝဲဒၣ်လံ အပၢ်န့ၣ်နီၤ တမ့ၢ်ဝဲဒၣ်အပၢ်နီၢ်ကီၢ်ဘၣ်. ဝံၤလီၤန့ၣ် အဝဲတဲဝဲဒၣ် ပၢ်, လီၢ်ခၢၣ်ဝဲတမ့ၢ်နၤမး, နၤန့ၣ်နသံလံမး တဲဝဲဒၣ်နီၤ. ဖဲန့ၣ်အပၢ်န့ၣ်ဆဲးထီၣ်ဘျၢယုၢ်လီၤ အပၢ်တဲအီၤ, ဖိခွါကၠီၤမဲဧၢ တဲဝဲဒၣ်, တလိၣ်သးထီၣ်ဝဲဒၣ် တၢ်သူဖိတဒုန့ၣ်တဂ့ၤ တဲဝဲ, ဒီးတလိၣ်ဆိကမိၣ်ဝဲဒၣ်လၢအကဲဝဲဒၣ်နတၢ်ကမၣ်တဂ့ၤ. ပၢ်သံန့ၣ်နီၤ တမ့ၢ်ဝဲဒၣ်ပှၤတၢ်ကမၣ်နီတဂၤဘၣ်, ပၢ်တၢ်ကမၣ်န့ၣ်လီၤနီၤ တဲဝဲဒၣ်. တၢ်တနံၤန့ၣ်န့ၣ် ပၢ်မ့ၢ်တဟဲကိးနၤလၢထံကျိဒီး မ့ၢ်တလူၤဖီၣ်ဝဲဒၣ်တၢ်သူဖိဘၣ်န့ၣ် တၢ်တကဲထီၣ်သးဒီးပၢ်ယဲအံၤဘၣ်န့ၣ်လီၤ. တဲဝဲဒၣ်ကတၢၢ်ဒီး အမိၢ်ဝါန့ၣ်လီၤမၢ်ဝဲဒၣ်ကယီကယီဒီး ကၠီၤမဲန့ၣ်နီၣ်ထီၣ်သးန့ၣ်လီၤနီၤ. ဖဲအဝဲနီၣ်ထီၣ်သးအခါန့ၣ် ဒီးတကးဖုပှၢ်ခံဒုလၢ အလဲၤအီၣ်ဝဲဒၣ်မုၢ်ဃါမုၢ်အကျီၢ်န့ၣ်နီၤ တၢ်အိၣ်တီၢ်ခံဒုဒံး ဟဲဖီၣ်ပသ့ၣ်ဒီးတၢ်သူလီၤ စ့ၢ်ကီးထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ. ပှၤဖဲန့ၣ်အခါမၤဘၣ် ကၠီၤမဲဟံးထီၣ်ဝဲဒၣ်ဒီးဝၣ်ဖးထီတကလူးဝဲဒၣ် ဒီးတကးခံဒုန့ၣ်လီၤ. အခီဖျိလၢတၢ်သူန့ၣ် အမိၢ်ဝါန့ၣ် မ့ၢ်တဲဖးဒိၣ်အံၤအဃိန့ၣ် ဒီးတကးခံဒုယူၤကၠီၤဝဲဒၣ်တၢ်ပ့ၢ်ဒီးနီၤ လၢခံန့ၣ် လီၤတဲာ်ဝဲဒၣ်တၢ်ဖးလၢ်လီၤန့ၣ် တၢ်သူဒုန့ၣ် ကိးညါလၢအတသံဘၣ်နီၤ. ဖဲန့ၣ်ဒီးတကးဆိကမိၣ်ဝဲဒၣ်လၢကဟဲအီၣ်ဝဲဒၣ် တၢ်သူဒုအကၠီၤမဲန့ၣ်လီၤ. ဖဲန့ၣ်ဒီးတကးခံဒုတဲဝဲဒၣ်ယၤလဲၣ်န့ၣ် မၤတရၣ်ဒ်လဲၣ်ဒ်လဲၣ် ပအီၣ်ဃုာ်ဒီးကၠီၤမဲန့ၣ်ဝံၤလီၤနီၤ. ဖဲန့ၣ်အခါပှၤ ကၠီၤမဲန့ၣ်တဲဝဲဒၣ် တၢ်သူဖိဟဲအီၣ်လၢယကပၤနီၤ အဝဲဟံးထီၣ်ဒီးဝၣ်ဖးထီတဘိလူၤတဖျ့ကဒံတဖျ့ကဒါ ဖဲဒီးတကးခံဒုဟဲယူၤလီၤခါန့ၣ်လီၤ. မၤဟဲလီၤ တၢ်သူဖိတဒုန့ၣ်သူဝဲဒၣ်စုဒ့ဒီးတဖျ့ဝဲဒၣ် ဘၣ်ဝဲဒၣ်ဒီးတကးမဲာ်ဒီးတကး လီၤတဲာ်ဝဲဒၣ်လၢလ့ကပၤထံဂီၢ်န့ၣ် သံဒီးဖဲန့ၣ်တဒု လၢအလီၢ်ခံကတၢၢ်တဒု ဟဲယူၤအီၤဆိကမိၣ်ဝဲဒၣ်လၢကသဲးဝဲဒၣ် ကၠီၤမဲန့ၣ်လီၤ. ဖဲန့ၣ်အခါ ကၠီၤမဲန့ၣ်ဆဲးဒူထီၣ်သးဒီးအဝဲ ဂီၤထီၣ်ဝဲဒၣ်ဝၣ်ခိၣ်စူလၢတပၤဒီး ဆဲးဝဲဒၣ်ဒီးတကးသးနဲၣ်ကွၢ်ဒီး ဒီးတကးန့ၣ်သံဒီးဝဲဒၣ်ဖဲန့ၣ်တဒုနီၤ. အိၣ်ဝဲဝံၤလီၤန့ၣ်နီၤ ကၠီၤမဲန့ၣ်ဖီၣ်အုညါ အတၢ်သူဖိတဒု တၢ်သူဖိတဒု ယဘၣ်ဃ့ဝံသးစူၤနၤလီၤနီၤ မနၤဂ့ၤ ယမံမီၢ်ဝဲဒၣ်လၢယပာ်တ့ၢ်နၤ ယဟးသဒါနၤ ဖ ဖဲန့ၣ်နီၤ လီၤဃာ်ဝဲလၢကအဲၣ်ဘၣ်ဝဲဒၣ်တၤသူဖိန့ၣ်လီၤ. အဃိန့ၣ် အဝဲဖီၣ်အုဝဲဒၣ်တၤသူဖိလီၤ ကစၢ်န့ၣ်မဲာ်ထံမဲာ်နိလီၤနီၤ. ဝံၤလီၤန့ၣ် အဝဲသ့ၣ်ပိာ်လိာ်သးခံဒီးလဲၤလီၤလံနီၤ ကက့ၤလၢဟံၣ်န့ၣ်လီၤ. ဖဲန့ၣ်ခါလီၢ်ခံကတၢၢ်တသီလီၤနီၤ လၢခံတသီန့ၣ်က့ၤတုၤလီၤ. တၤသူဖိတဒုသ့ၣ်ညါဝဲဒၣ်လၢကၠီၣ်မဲာ်န့ၣ်ကူထံတသ့ဘၣ်နီၤ အဃိန့ၣ်ဖဲန့ၣ် အဝဲလဲၤဝဲဒၣ်လၢနိၣ်တဖျၢၣ်အကိပူၤနီၤ ထံဆှံဘျဲၣ်သး တၤသူဖိန့ၣ် ခွဲးတံၢ်ဝဲဒၣ်ကၠီၣ်မဲာ်လီၤ နဲၣ်လီၤဝဲဒၣ်နီၤ မၢကၠီၣ်မဲာ်ညိလီၤ ကၠီၣ်မဲာ်တဲညိလီၤ ဘူးဝဲလၢယကူထံတသ့ဘၣ်နီၤ မၤဘၣ် တၤသူဖိတဒုန့ၣ်တၢ်ဖိဝဲဒၣ်ကၠီၣ်မဲာ် ကၠီၣ်မဲာ်လီၤတဲာ်လၢထံကျါနီၤ. ဖဲန့ၣ်ကၠီၣ်မဲာ်တဲတၤသူဧၢ မၤစၢၤအံၤ ယကူထံတသ့ဘၣ် မ့မ့ၢ်ဒၣ်ယသံနီၤ. ဖဲန့ၣ်တၤသူဖိတဒုညိလီၤဝဲဒၣ်ထံကျါလီၤန့ၣ်နီၤ အဝဲပူပၠးဝဲဒၣ်ထံ တဲဝဲဒၣ်ကၠီၣ်မဲာ်လၢကဘၣ်ကူထံလဲၣ်နီၤ. ဖဲန့ၣ်ကၠီၣ်မဲာ်ကွၢ် အီ ဘၣ်မၤဟူးစုဒ့ခီၣ်ဒ့ယဲ ကၠီၣ်မဲာ်မၤကဒံမၤကဒါလီၤဝဲကူထံသ့နီၤ. တၤသူသိၣ်လိဝဲဒၣ်ကၠီၣ်မဲာ်ဒီးကၠီၣ်မဲာ်ကူထံသ့လံနၤ တဘျီညါအံၤနီၤ. ကွၢ်ဖဲန့ၣ် ပျဲတုၤအဝဲကူထံသ့ထံဃီန့ၣ် တအဲၣ်ဒိးဟးက့ၤထီၣ်လၢခိခိၣ်လီၤဘၣ်နီၤ အဝဲကူဝ့ၢ်ဝီၤညါန့ၣ် ပီၢ်ထံဖဲန့ၣ်နီၤ သဲးလဲၤလိၣ်နီၤ. တကၠိဖိတၢ်လီၤဘှံးဘၣ်ဝဲနၤ. အဃိန့ၣ် အဝဲဟဲက့ၤထီၣ်လၢတၢ်ဖၢခိၣ်န့ၣ် ဖဲဝဲဟဲက့ၤထီၣ်လၢတၢ်ဖၢခိၣ်အခါန့ၣ်နီၤ မၤယလီၤလၢအခီၣ်ဒ့လိၤန့ၣ် တလံၤဖးဒိၣ်ခံဘိဆိတဝ့ၤသွံၣ်နၤ. ပျဲၢ်ဒီးအနီၢ်ကစၢ်ထံထံဃီန့ၣ် အ့ၣ်အ့ၣ်ဖုတၢ်လၢ်တထံၣ်ဘၣ်တလံၤဖးဒိၣ်ယဲနီတဘျီနီၤ တလံၤအ့ၣ်ခီၣ်ဒ့ အနီၢ်ကစၢ်န့ၣ် စံၣ်ထီၣ်ပသ့ၣ်လၢသ့ၣ် နလဲၤသ့ၣ်ခံမဒုခံကတၢၢ်ကပၤလိာ်ဒၣ်ဒူန့ၣ်မၤဘၣ်နီၤ. လၢခံကတၢၢ် တလံၤခံဘိလၢအ့ၣ်ဝဲဒၣ်ခီၣ်ဒ့န့ၣ်ဖျိးလၢကၠီနီၤ. ဖဲန့ၣ်ကၠီၣ်မဲာ်ပျံၤဒၣ်အံၤ အ့ၣ် ကၠီၣ်မဲာ်တဲယကလၤဘိကဟးနီၤ မ့ၢ်လၢတၤသူတဒုန့ၣ်ကွၢ်ဒီးနံၤဘၣ်အီၤရၣ်နီၤ. ဝံၤလီၤန့ၣ် အဝဲသ့ၣ်ပိာ်လိာ်သးခံဒီးလံ. ဒီးဖဲန့ၣ်ကွၢ်ကၠိဝဲဒၣ်အဟံၣ်ဖျါလံနၤဧၢနီၤ တရၣ် တၤသူဖိနကွၢ်လၢန့ၣ်တဲဝဲဒၣ် တၢ်န့ၣ်ယဟံၣ်နထံၣ်ဧါန့ၣ် ဝံၤယကတုၤလၢယဟံၣ်လီၤ ကစၢ်သးခုရၣ်. ဖဲန့ၣ်အခါတရၣ် ယမ့ၢ်က့ၤတုၤလၢယဟံၣ်န့ၣ် ယက့ၤတဲပၠးဝဲဒၣ်ယမိၢ်ယဝဲၢ်ကၠီယဝဲၢ်နီၢ်သ့ၣ်တဖၣ်န့ၣ်ဒီး တမၤသံနၤဘၣ်တရၣ် လဲၤပိာ်ယခံအီၤ. တၤသူဖိန့ၣ်ဆိကမိၣ်လၢကက့ၤဘုၣ်ဝဲဒၣ်နီၤ. ဘၣ်ဆၣ်ဒီးဖဲအဝဲသ့ၣ်ထီၣ်ဝဲဒၣ်ကစၢၢ်လၢအဂၤတလူၢ်ဒီးလီၤအခါန့ၣ် အဝဲနၢ်ဟူလၢတၤသူမိၢ်တၤသူဖးကလုာ် ကလုာ်သီၣ်လီၤပျံၤတံၢ်နီၤ. ဝါ လၢကစၢၢ်လၢအဂၤတတီၤန့ၣ် ကၠီၣ်မဲာ်န့ၣ်ဆိကမိၣ်ဝဲဒၣ် တၢ်ကလုၢ်တခါလီၤဃာ်လၢတၤသူအီၤမး, ဖဲအံၤလီၤဃာ်ဝဲဒၣ်လၢတၤသူမိၢ်တၤသူဖးခံဒုန့ၣ် လူၤဃုဝဲဒၣ်အဖိနၤဧၢနီၤ, အနီၢ်ကီၢ်န့ၣ်အဖိလီၤမၢ်, ဖဲန့ၣ်အိၣ်ညါလၢကစၢၢ်လၢအဂၤတလူၢ်, ဟဲဖျါထီၣ်ကယီယီကယီယီန့ၣ်လီၤ. ကၠီၣ်မဲာ်ထံၣ်ဒီးအံၤ တၤသူဖးဘိဝါခံဒုရၤသဲၣ်လီၤနီၤ. ဖဲန့ၣ်ဝဲတဲဝဲဒၣ် တၤသူဖိလဲၤကးဘူးတဂ့ၤ ကကမၤသံနၤ, ဖဲတၤသူဖိတဒုလီၤဃာ်လၢနၢၤဘၣ်ဝဲဒၣ်ကၠိ သ့ၣ်ညါဝဲဒၣ်လံ အံၤန့ၣ်ကဲဝဲဒၣ်ယမိၢ်ဒီးယပၢ်န့ၣ်လီၤနီၤ. ဖဲလီၤအဝဲလဲၤလီၤလၢတၢ်ခီၣ်ထံးကယီကယီလၢတၤသူမိၢ်ဒီးတၤသူဖးန့ၣ်ဟဲလီၤဝဲဒၣ်ကယီကယီလီၤ အဝဲသ့ၣ်လဲၤတိလိာ်သးလၢအိၣ်ဝဲဒၣ်ဒီးဘျၢၣ်ဖိတခါနီၤ. ကွၢ်လိာ်သးလီၤန့ၣ် နၢၤလိာ်သးကၠိ, မ့ၢ်လၢကၠီၣ်မဲာ်န့ၣ်ပျံၤဒၣ်ဆိကမိၣ်ဝဲ, တၢ်တခါအံၤဒုးဘၣ်မ့ၢ်ဝဲဒၣ် တၤသူတဒုအမိၢ်ပၢ်လီၤ. အဃိန့ၣ်အဝဲတပျံၤတၢ်ဘၣ်နီၤ. လဲၤဝဲဒၣ်ကယီကယီလီၤ လဲၤဘူးဝဲဒၣ်ဆၢဒီးကွၢ်တၢ်တၢ်ကပၤ. ဖဲန့ၣ်တၤသူတဒုလီၤဃာ်ဝဲဒၣ်လၢအဝဲသ့ၣ်န့ၣ် တဲအိၣ်သကိးလိာ်သး နၢ်ပၢၢ်လိာ်သးကျိာ်နၤဧၢ, တၤသူဖိတဒုတဲဝဲဒၣ်, လ့ ပှၤတဂၤအံၤကဲဝဲဒၣ်ယသကိးလၢအဂ့ၤကတၢၢ်နီၤ, ခီဖျိလၢယဃိအဃိန့ၣ် အပၢ်ဘၣ်သံအဝဲတဲပၠးဝဲဒၣ်အဂ့ၢ်ကျိၤလၢတၤသူကျိာ်န့ၣ်လီၤမး. ဖဲန့ၣ်နီၤ အဝဲဒၣ် တၤသူဖိတဒုအမိၢ်ဒီးပၢ်န့ၣ် ကက့ၤကိးလီၤဃာ်ဝဲဒၣ်လၢတအဲၣ်ဒိးက့ၤဘၣ်, အဝဲကလဲၤပိာ်ဝဲဒၣ်ကၠီၣ်မဲာ်အခံ. ဘၣ်မနုၤဃိလဲၣ် အဝဲသ့ၣ်န့ၣ် သူဃုာ်တၢ်အိၣ်မူဟးလိာ်ကွဲဒ်သိး တိၢ်ဘၣ်တၢ်ကီတၢ်ခဲဒ်သိးအဃိန့ၣ် လီၤဂာ်ဝဲဒၣ်လၢအဝဲသ့ၣ်သးဘျးစဲလိာ်သးဒီးကဲထီၣ်ဝဲဒၣ်သကိးလၢအဂ့ၤ, တအဲၣ်ဒိးက့ၤပိာ်ဝဲဒၣ်အမိၢ်အပၢ်ခံဘၣ်နီၤ. ဖဲန့ၣ်ကၠီၣ်မဲာ်မၤဘၣ် ကၠီၣ်မဲာ်သ့ၣ်ညါဝဲဒၣ်လၢ တၤသူဖိတဒုအံၤန့ၣ် အဂ့ၤန့ၣ်ကဲဝဲဒၣ်အမိၢ်အပၢ်အဃိန့ၣ်နီၤ, အဝဲဖီၣ်ဟုတံၢ်ဝဲဒၣ် တၤသူဖိတဒုအကၠီၣ်မဲာ်ထံလီၤညီမးအံၤလီၤ. ကၠီၣ်မဲာ်တဲအီၤ တၤသူဖိဧၢ, နလဲၤပိာ်ယခံတသ့လၢၤဘၣ်, လၢယၤအံၤန့ၣ်ကဲဝဲဒၣ်နမိၢ်နပၢ်နီၤတဲ. ဖဲန့ၣ်အဝဲကွဲးလီၤဝဲဒၣ်ဒ်သိးတၤသူဖိတဒုန့ၣ်ကွဲးလီၤဝဲဒၣ်အသိးန့ၣ်လီၤနီၤ. တၢ်လၢနကဲဝဲဒၣ်ဖိန့ၣ်နီၤ နကဘၣ်အိၣ်ဒီးမိၢ်ပၢ်န့ၣ်လီၤ. တလိၣ်လဲၤပိာ်ယခံလၢၤရ့နီၤတဲဝဲဒၣ်. ဖဲန့ၣ်အဝဲမၢဝဲဒၣ်တၤသူဖိတဒုက့ၤဝဲဒၣ်လၢမိၢ်ပၢ်အအိၣ်လီၤ ဆီၣ်ဖျိးဝဲဒၣ်ကယီကယီဒီး တၤသူဖိတဒုကၠီၣ်ထံသးလၢ ဖဲန့ၣ်တၤသူမိၢ်ဒီးတၤသူပၢ်န့ၣ်ဖီၣ်ထီၣ်ဝဲဒၣ်အဖိစုဒ့ဒီး ကွၢ်ထွဲဝဲဒၣ် ကၠီၣ်မဲာ်အခံန့ၣ်လီၤနီၤ. ကၠီၣ်မဲာ်န့ၣ်တဲဝဲဒၣ်တၤသူဖိ တလိၣ်ကိၢ်ရ့တဲဝဲဒၣ်, နဟဲဟးအိၣ်သကိးယၤသ့ကိးဆၢကိးကတီၢ်ဒဲးန့ၣ်လီၤ, ဒီးနထံၣ်လံတမ့ၢ်အီၤတဲဝဲဒၣ်. ဝံၤလီၤန့ၣ် ကၠီၣ်မဲာ်န့ၣ် အဝဲပိာ်ထီၣ်ဝဲဒၣ်ကျဲဒီးက့ၤဝဲဒၣ်တဂၤန့ၣ်လီၤနီၤ. ဖဲအဝဲက့ၤတုၤဝဲဒၣ်လၢအကရၢၢ်အခါန့ၣ်နီၤ, ဖဲန့ၣ်အခါန့ၣ်မၤယၤလီၤ ထံၣ်ဝဲဒၣ်လၢအဝဲနီၢ်ဝဲကၠီန့ၣ် ဘီးဘုခ့မ့ၢ်လၢအမိၢ်န့ၣ် ပှၤကပၢၤလီၤနိလီၤ, ဆိကမိၣ်ဝဲဒၣ်လၢအဖိခွါ ကၠီၣ်မဲာ်တဂၤဒ်သံလံနီၤ. နီၢ်ကစၢ်န့ၣ်တၢ်မုၢ်လၢ်လၢညီမးအံၤလီၤ. ဖဲအဝဲယီၤထီၣ်ဝဲဒၣ်ဘုခ့ဒီးအပျိၢ်တကိးလၢကၠီလံ အကစၢ်န့ၣ်သးပှၢ်အံၤလံနီၤ. ကွၢ်ဝဲဒၣ်လၢကရၢၢ်ကပၤခါန့ၣ် ထံၣ်သ့ဒံးဝဲဒၣ်လၢအဖိခွါကၠီၣ်မဲာ်ထံဃီန့ၣ်, ဖိခွါကၠီၣ်မဲာ် နတသံဒံးအီၤနီၤ. ဖဲန့ၣ်အမိၢ်န့ၣ်လဲၤစံၣ်အီၤညါလၢ ကၠီၤမဲာ်အိၣ်ဒီး ကၠီၤမဲာ်န့ၣ် ဟဲက့ၤစံၣ်ကဒါအံၤဝဲဒၣ်လၢအမိၢ်လီၤန့ၣ်နီၤ. အဝဲသ့ၣ်ဖီအုၣ်လိာ်သးန့ၣ် ပှၤ အမိၢ်န့ၣ်သးခုညါနီၤ တဲဝဲဒၣ် ယဆိကမိၣ်သးလၢနပၢ်ဒီးသံနၤဒီးနသံလံ တဲဝဲဒၣ် နသံညါယၤလၢပူၤကွံာ်န့ၣ် ယသ့ၣ်နီၣ်ဘၣ်နၤညါနီၤ အမိၢ်တဲ. မ့မ့ၢ်လၢအဝဲၢ်ကၠီဒီးအဝဲၢ်နီၢ်ခံဂၤဒ်လၢညါခါကွၢ်ကၠီၤမဲာ်တမုာ်ဘၣ်နီၤ. တဘျီညါအံၤ ပျဲတုၤကၠီၤမဲာ်ဟးလီၤမၢ်သဒၣ်ကွံာ်ဝဲသ့ၣ် အဝဲသ့ၣ်ဆိကမိၣ်လၢကၠီၤမဲာ်သံလံဒီး ကၠီၤမဲာ်ဟဲက့ၤလၢအဝဲသ့ၣ်အိၣ်တထံဃီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်စ့ၢ်ကီးဟဲစံၣ်အီၤဝဲဒၣ်လၢ ကၠီၤမဲာ်အိၣ်လီၤန့ၣ်နီၤ. အဝဲသ့ၣ်ဒီဖိဘိသ့ၣ်တဖၣ်န့ၣ် ဖီအုၣ်လိာ်သးညါနီၤ. တဂၤဂၤန့ၣ်မဲာ်ထံလီၤနိလီၤ ဒီးအကၠီန့ၣ်တဲဝဲဒၣ် ကၠီၤမဲာ်ဧၢ ပျၢ်ဘၣ်န့ၣ်ကၠီတၢ်ကမၣ် လၢပူၤကွံာ်န့ၣ် ကၠီန့ၣ်ကဲဝဲဒၣ်ပှၤတဂၤလၢမၤဆဲးအဲၣ်နၤ ဆိကမိၣ်ဆံးနၤကွၢ်နၤတလီၤဘၣ်ဒီး ကၠီန့ၣ်ဆိကမိၣ်ဝဲဒၣ်လၢပပၢ်ဒီးမိၢ်မိၢ်န့ၣ် အဲၣ်နၤဒိၣ်ဝဲဒၣ်ဒိၣ်န့ၢ်ဒံးပှၤအဃိန့ၣ် ယကွၢ်နၤတမုာ်ဘၣ်ဒီး ယကွၢ်ဆါနမဲာ်န့ၣ်လီၤ. ပျၢ်ဘၣ်န့ၣ်ယတၢ်ကမၣ်နီၤ တဲဝဲဒၣ်. မ့မ့ၢ်လၢအဝဲၢ်နီၢ်စ့ၢ်ကီးကန့ၣ်လီၤ. တဲဝဲဒၣ် ကၠီၤမဲာ်ဧၢ ပျၢ်ဘၣ်န့ၣ်နီတၢ်ကမၣ် လၢပူၤကွံာ်နသံညါလီၤမ့ၢ်ဧါ. နလဲၤဘုၣ်လီၤဆီဆၣ်မနုၤဆၣ်န့ၣ်နီၤ နီၢ်န့ၣ်လဲၤနီၢ်စံၣ်ဆီနီၢ်ဖျိးဆီလဲၤမၤဆဲးအဲၣ်နၤ ဘၣ်မနုၤဃိလဲၣ်န့ၣ် နီၢ်န့ၣ်ဆိကမိၣ်ဝဲဒၣ်လၢနတၢ်ဖံးတၢ်မၤန့ၣ် ကဲဝဲဒၣ်တၢ်ဖံးတၢ်မၤလၢအညီကတၢၢ်န့ၣ်လီၤ. ဒီးမိၢ်မိၢ်ပၢ်ပၢ်န့ၣ် ဘၣ်သ့ၣ်သ့ၣ်အဲၣ်နၤဒိၣ်ကတၢၢ်န့ၣ်လီၤ. အဃိန့ၣ် ပကွၢ်ဆါနမဲာ် တဲဝဲဒၣ်. အဃိန့ၣ် ပျၢ်တၢ်ကမၣ် ခဲခဲအံၤန့ၣ် တဲဝဲဒၣ် ပနၢ်ပၢၢ်လံနီၤ. ဖဲအဝဲသ့ၣ်ဒီဖိမိၢ်သ့ၣ်တဖၣ်န့ၣ် ဖီအုၣ်လိာ်သး သနာ်က့ ပှၤတဂၤလၢတပၣ်ဃုာ်ဝဲဒၣ်လၢအဝဲသ့ၣ်ကျါဘၣ်န့ၣ် ကဲဝဲဒၣ်အပၢ်န့ၣ်လီၤနီၤ. ဖဲန့ၣ်ပှၤ ကၠီၤမဲာ်န့ၣ်ကွၢ်ထီၣ်ဒၣ်လၢမူခိၣ်ဒီး သ့ၣ်နီၣ်ထီၣ်ဘၣ်ဝဲဒၣ်အပၢ်ဒိၣ်မးန့ၣ်လီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ကၠီၤမဲာ်န့ၣ် တဘျီညါတပျံၤတၢ်ဖုးတၢ်လၢၤဘၣ်. တခီတဘျီဝဲကလဲၤဝဲဒၣ်လၢပှၢ်ပူၤဒီး လဲၤထံၣ်လိာ်သးဒီးတၤသူဖိဒုန့ၣ် လဲၤဃုဝဲဒၣ်လၢပှၢ်ပူၤန့ၣ်လီၤနီၤ. တခီတဘျီတၤသူဖိဒုန့ၣ်ဟဲဟးလၢဟံၣ်ဒီးအဝဲသ့ၣ်န့ၣ် မၤအီၣ်မၤအီတၢ် တယံာ်ဘၣ်ဒီး အမိၢ်စ့ၢ်ကီးခီဖျိလၢသးပှၢ်လံအဃိန့ၣ်နီၤ သးသမူကတၢၢ်ကွံာ်ဒၣ်ဒီးသံသဒၣ်ကွံာ်အီၤန့ၣ်လီၤနီၤ. ဘၣ်တနၤ လါကပီၤလီၤဒီးကၠီၤမဲာ်န့ၣ် ဆ့ၣ်နီၤဝဲဒၣ်လၢ ဟံၣ်အမဲာ်ညါဒီးကွၢ်ထီၣ်ဒၣ်လၢတၢ်ဖၢခိၣ်ဒီး ထံၣ်ဝဲဒၣ်လၢအမိၢ်ဒီးအပၢ်န့ၣ် အကဒုကလၤအိၣ်လၢတၢ်ဖၢခိၣ်ဒီးကွၢ်လီၤဒီးနံၤထီၣ်ဝဲဒၣ်မိၢ်လ့ၤမိၢ်လ့ၤန့ၣ်လီၤနီၤ. ဖဲန့ၣ်အခါကၠီၤမဲာ်န့ၣ် တူၢ်ဘၣ်ဝဲဒၣ်မုာ်အံၤမး ဒီးထံၣ်ဝဲဒၣ်လၢအမိၢ်ဒီးအပၢ်န့ၣ်ထံၣ်လိာ်သးလံနီၤ. ခဲခဲအံၤန့ၣ် က့ၤထီၣ်ဘၣ်လၢမူခိၣ်ဘီမုၢ် ကလဲၤအိၣ်ဖဲလဲၣ် ကလဲၤကတၢၢ်ထီၣ်ဖဲလဲၣ်တသ့ၣ်ညါဘၣ်နီၤ. အဃိန့ၣ် အနီၢ်ကစၢ်န့ၣ်ကွၢ်ထီၣ်ဝဲဒၣ်အပၢ်ဒီးအမိၢ် ဒီးမဲာ်ထံလီၤဝဲဒၣ်န့ၣ်လီၤ. တယံာ်ဘၣ်ဒီးအမိၢ်ဒီးအပၢ်န့ၣ်အိၣ်လၢတၢ်ဖၢခိၣ်န့ၣ်ဒီး လီၤမၢ်ဝဲဒၣ်ဒ်သိးတၢ်အၢၣ်ကသွံကယီကယီဒီး ပူတယုၢ်န့ၣ်နီၤ ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဒီးယနာ်သပှၢ်ကတၢၢ်လၢပဝဲဒၣ်ကိးဒ်နီၢ်ဂၤဒဲး ကနၣ်ကမုာ်န့ၣ်လီၤနီၤ. ကနၣ်မ့ၢ်မုာ်ဒ်သိးခါဆူညါနကၠီကဟဲမၤအါထီၣ်ဝဲဒၣ်ပူကဲကသ့အဂီၢ်န့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါနကၠီတၢ်စံးတၢ်ကတိၤတဂၤတဖျၢၣ်ဘၣ်ဆိနီၤ. ဒီးနမ့ၢ်အဲၣ်ဒိးကနၣ်ဝဲဒၣ်ပူဒ်လဲၣ်တကလုာ်လဲၣ်န့ၣ် န comment လီၤဝဲသ့လီၤနီၤ. တၢ်ဘျုးကိးဂၤဒဲး မ်ယွၤကဆိၣ်ဂ့ၤဘၣ်.